ဂီၤနံၤဟါလၢအဂ့ၤ. တဘျီညါအံၤ ပကစးထီၣ်ပတၢ်ကစီၣ်တမံၤယံၤမ့ၢ်နီၤ, အီစူလးစဲး အီစူလးစဲး. နသုသ့ၣ်ညါန့ၣ် ယတနံၤညါယခွံဖးယခိၣ်သၣ်ဃံခံက့န့ၣ် ဂီၤနံၤဟါလၢအဂ့ၤ, ဂီၤနံၤဟါလၢအဂ့ၤကိးဂၤဒဲး. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. ကိးဂၤဒဲးနီၤ, ပကဟဲ update ဝဲဒၣ်တၢ်ဂ့ၢ်တၢ်ကျိၤတခါနီၤ, ယထံၣ်တၢ်လၢပယီၤတၢ်ကစီၣ်တခါနီၤ. Yes, you need to grow your hair long too. No, ယဲန့ၣ်ယတပာ်ထီၣ်ယခိၣ်သၣ်ဃံဆူနီတဘျီဘၣ်နီၤ, ယခိၣ်သၣ်ဃံဆူန့ၣ် အအိၣ်တုၤဖဲဖဲအံၤမးမးလီၤ, မ့မ့ၢ်ဒၣ်တုၤလီၤထီကတၢၢ်ဖဲယဖံဘၣ်ခိၣ်လီၤ, ယဖံဘၣ်ခိၣ်န့ၣ်ထီတဘျီနီၢ်ဆိလီၤနီၤ. ယခိၣ်သၣ်ဃံန့ၣ် ယတစဲးဘၣ်ထီနီၤ. ဘာဖြစ်လို့လဲဆိုတော့ အဝဲဒၣ်မ့ၣ်ပှံၤန့ၣ် ဘၣ်မၤဃံထီၣ်မတၤဒုမတၤဒု အဝဲဒၣ်အတမုာ်ဘၣ်ယၤန့ၣ် ယကဲမး ယကဲ ဘၣ်ဆၣ်သနာ်က့ဒီး ယပာ်တကဲဘၣ်မးနီၤ. မ့ၢ်ဘၣ်သးခိၣ်သၣ်ဃံဆူထီတဘျီဒီးထီထီၣ်အတူာ် ပာ်လီၤတ့ၢ်လၢတၢ်မတၤတၢ်အတူာ်မ့ၢ် တၢ်လၢယၤန့ၣ် တၢ်အတူာ်န့ၣ် အဝဲဒၣ် ယမၤတကဲဘၣ်. ခိၣ်သၣ်ဃံဆူတူာ်န့ၣ် ထီထီၣ်တၢ်ဖိန့ၣ် ခိၣ်သၣ်ဃံသးမၤတပ့ၢ်ဘၣ်. ဝၤတပှၢ်ကတၢၢ် ဝၤထုးဝၤထုးန့ၣ် ခိၣ်ဘ့ၣ်ကဖျိး ယကွဲးလံာ်ကမၣ်ဟီဧါ. SA မူ ယကွဲးဘၣ်လၢ SAY ယ phone န့ၣ် အဝဲဒၣ် နမ့ၢ်ကွဲးလံာ်န့ၣ် အဝဲပကတဲလဲၣ် အဝဲဟဲကဲထီၣ်တမံၤမး အဝဲ automatic သးအဃိန့ၣ် အဃိန့ၣ် ဂီၤနံၤဟါလၢအဂ့ၤကိးဂၤဒဲးနီၤ. သုကထံၣ်ဘၣ်နီၤလီၤနီၤ. အဝဲဒၣ်စးလဲၤမုၣ်အိၣ်တဂၤန့ၣ်, စးလဲၤမုၣ်အိၣ်တဂၤန့ၣ် ကကဲလီၤ. အအံၤမ့ၢ်နီၤ ပလဲၤထီၣ်န့ၣ်မ့ၢ်နီၤ ပှၤကညီလၢဘၣ်သးသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပလဲၤထီၣ်န့ၣ်နီၤ, ဖဲလၢပလဲၤထီၣ်န့ၣ် အဝဲဒၣ် ပှၤကၠီၤဝဲအကၠိၣ်လံနီၤ, အဝဲဒၣ်ပလဲၤထီၣ်န့ၣ် တၢ်ခဲလၢာ်ခဲဆ့န့ၣ်ဝံၤလံနီၤ. ဆၢသးလဲၤလီၤလၢအသီတဘျီဒီး ပကဒိးန့ၢ်ဘၣ်တၢ်ကစီၣ် တၢ်လီၤဆီတမံၤ, လဲၤလီၤတဘျီဒီး ပကဒိးန့ၢ်ဘၣ်တၢ်လီၤဆီတမံၤ, ဘၣ်ဆၣ်နာ်က့ဒီး ပတဒိးန့ၢ်ဘၣ်တၢ်လီၤဆီနီတမံၤဘၣ်. တၢ်လၢအလီၤဆီစကဲမူခဲတဲဒၣ်ဘၣ်ဃးဒီး စီၤအဲၣ်စ့မူအတၢ်ဂ့ၢ်တဟါညါအံၤန့ၣ် ယထံၣ်လၢပယီၤတၢ်ကစီၣ်နီၤ, ယထံၣ်လၢပယီၤတၢ်ကစီၣ်တဖျၢၣ် အဝဲဒၣ်ဘၣ်တၢ်ရၤလီၤလၢ social media အဖီခိၣ်နီၤ, ပယီၤတၢ်ကစီၣ်တဖျၢၣ်ဘၣ်တၢ်ရၤလီၤလၢ social media အဖီခိၣ်, ပယီၤတၢ်ကစီၣ်တဖျၢၣ်န့ၣ် နာ်က့ပှၤကညီတနီၤနီၤန့ၣ် တဲထွဲ, ပှၤကညီဖိတနီၤန့ၣ် တဲထွဲဒၣ်အခံ, ဒီးဆိကမိၣ်ဒၣ်လၢအမ့ၢ်ဝဲဒၣ်တၢ်မ့ၢ်တၢ်တီနီၤ, ပယီၤတၢ်ကစီၣ်တဖျၢၣ်လၢ အဝဲဒၣ်ပှၤတဲထွဲဝဲအခံ, ဒီးပှၤ share ဝဲဒၣ်အါလၢ social media အခိၣ်န့ၣ် အဝဲကဲဝဲဒၣ် တၢ်ကစီၣ်တဖျၢၣ်န့ၣ် ကဲသိးအဝဲတဲန့ၣ် တမ့ၢ်ဘၣ်နီၤ, အတမ့ၢ်ဘၣ်. အအံၤဘၣ်ဃးဒီးတၢ်ကစီၣ်တခါအံၤ ဘၣ်ဃးဒီးတၢ်ကစီၣ်တခါအံၤလၢအဝဲတဲဒၣ်လၢ အဲၣ်စ့မူအတၢ်ဂ့ၢ်န့ၣ် တဲဝဲဒၣ်ခီဖျိလၢ အပရံသးသ့ၣ်တဖၣ်ဒီးအမိသားစုသ့ၣ်တဖၣ်န့ၣ် အဒိးန့ၢ်ဘၣ်က့ၤတၢ်မ့ၢ်တၢ်တီလၢအမ့ၢ်ဝဲဒၣ် မတၤတဂၤမၤသံ, မတၤတဂၤမၤသံလဲၣ် ဒီးအတၢ်တီမုၣ်န့ၣ် ဘၣ်တၢ်ဖီၣ်အီၤလံ မတၤဒ်ကဲန့ၣ်ကဲန့ၣ်မ့ၢ်နီၤ, YouTube ဖိတဖျၢၣ်လၢအဘၣ်တၢ်ပာ်လီၤလၢ ဘိလ့စိ, ဘိလ့စိ ဒီးအဝဲထဲးဃီၤလၢယမံၤစ့ၢ်ကီးလီၤ. လၢအဝဲထဲးဃီၤလၢယမံၤစ့ၢ်ကီးတခါန့ၣ် အဃိန့ၣ် ယထံၣ်မ့ၢ်နီၤ, မိသားစုမလုပ်နိုင်တဲ့ မလုပ်နိုင်ခဲ့တာကို ပရိသတ်တွေက လုပ်ပေးခဲ့တာ ထိုင်းရဲချုပ် အဝဲဒၣ်ပတဲဒ်လဲၣ်, အဲၣ်ဒိးတဲအါလၢတၢ်ပိာ်မုၣ်ဂၤန့ၣ် ပလံၤဖီၣ်ဝဲဒၣ်လံမ့ၢ်နီၤ, အဝဲတၢ်ကစီၣ်တခါအံၤ လိဝးတမ့ၢ်ဘၣ်နီၤ, တၢ်ကစီၣ်တခါအံၤန့ၣ် အကမၣ်, တၢ်ကစီၣ်တခါအံၤအတမ့ၢ်နီတစဲးဘၣ်. အဝဲန့ၣ် စကဲမူခဲရှင်းပြသု, ဘၣ်မတၤဒ်အဃိသတးလဲၣ်န့ၣ်, ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် တၢ်ပိာ်မုၣ်တဂၤအံၤန့ၣ် ယိၤဒုလၢတဖီၣ်ဘၣ်ဒုတအိၣ်ဘၣ်နီၤ. It's not truth. တၢ်ပိာ်မုၣ်ဂၤန့ၣ် ပှၤတဖီၣ်ဘၣ်, ပှၤတဖီၣ်ဘၣ်, ယသံကွၢ်ဒီး ယသံကွၢ်ဒီးတၢ်မိၢ်မိၢ်နီၢ်နီၢ်လီၤ. ပှၤတဖီၣ်ဘၣ်န့ၣ် လၢတၢ်ဂ့ၢ်မနုၤလဲၣ်န့ၣ်, ခီဖျိလၢ အဝဲဒၣ်အမိသားစုဝဲဒၣ် အမိသားစုဝင် တမ့ၢ်အမိၢ်အပၢ်ဘၣ်, လၢအခီပညီန့ၣ် လၢအပုၢ်အဝဲၢ်တကပၤ, ဒီးအီၤန့ၣ် အဒီပုၢ်ဝဲၢ်န့ၣ် အိၣ်လၢ Dubai တဂၤက့ၤ, အဒီပုၢ်ဝဲၢ် Dubai တဂၤန့ၣ် ဟးက့ၤလီၤလၢယိၤကီၢ်လံနီၤ, ဟးက့ၤလီၤလၢယိၤကီၢ်လံအဃိသတးန့ၣ် ဘၣ်ဃးဒီး case ဝဲန့ၣ် အဝဲသ့ၣ်တဘၣ်သး open ဝဲဒၣ်နီတစဲးဘၣ်, ဘၣ်သးပိတ်ဝဲဒၣ်လီၤ. မ့ၢ်လၢအမိၢ်အပၢ်ဒုန့ၣ် ဘၣ်သးသူၣ်မံသးမံယိာ်ဒၣ်လၢ တၢ်ဂ့ၢ်ဝဲအံၤန့ၣ် အကဲထီၣ်သးဒ်လဲၣ်န့ၣ် အဲၣ်ဒိးသ့ၣ်ညါတၢ်မ့ၢ်တၢ်တီ ဘၣ်သးသ့ၣ်ညါတၢ်မ့ၢ်တၢ်တီနာ်က့န့ၣ် ပှၤမ့ၢ်တအိးထီၣ် case ဘၣ်ဒီး နတသ့ၣ်ညါဘၣ်တၢ်မ့ၢ်တၢ်တီဘၣ်န့ၣ်လီၤ. ဒီးတမံၤဂ့ၤတမံၤဂ့ၤန့ၣ် ယထံၣ်ဘၣ်လၢတၢ်ကစီၣ်တဖျၢၣ်အံၤဟီဒုန့ၣ် ပာ်လီၤဝဲဒၣ်န့ၣ် လုံးဝ လုံးဝတမ့ၢ်ဝဲတၢ်မ့ၢ်တၢ်တီဘၣ်, တၢ်ပိာ်မုၣ်ဂၤန့ၣ်တဖီၣ်အီၤဘၣ်, ဘၣ်မတၤဒုအဃိသတးလဲၣ် ယိၤန့ၣ် တဲလၢလၢ သုမ့ၢ်မၢပဖီၣ်ပှၤတဂၤန့ၣ် စ့စ့အီၤခီဒုန့ၣ် အဝဲဒၣ်သုကဘၣ်ဟ့ၣ်ပှၤအခွဲးမ့ၢ်နီၤ, အမိၢ်အပုၢ်အဝဲၢ်ကိးဂၤဒဲး အတဟ့ၣ်ဝဲဒၣ်အခွဲးလၢကဖီၣ်ဝဲဒၣ်တၢ်မုၣ်တဂၤန့ၣ်ဘၣ်အဃိသတးန့ၣ် တၢ်မုၣ်တဂၤန့ၣ် ပှၤဖီၣ်အီၤတသ့ဘၣ်န့ၣ်လီၤ. အဝဲန့ၣ်န့ၣ် တၢ်လၢအမ့ၢ်ဝဲဒၣ် တၢ်လၢအမ့ၢ်ဝဲဒၣ်တခါ တမ့ၢ်လၢတၢ်ကစီၣ်အပူၤလၢပယီၤတၢ်ကစီၣ်တဖျၢၣ်န့ၣ် တဲလီၤလၢ ပရ့သးဃုသ့ၣ်ညါက့ၤ ဘျီဒီးတၢ်မုၣ်ဂၤန့ၣ် ပှၤဖီၣ်အီၤလံ ပှၤဆ့ထဲဆ့အီၤလံ, ဝဲန့ၣ်န့ၣ် တၢ်ကစီၣ်လၢအကမၣ်လီၤ. တမ့ၢ်နီတစဲးဘၣ်, တမ့ၢ်စ့ၢ်ကီးဘၣ်. ဒီးပှၤကညီတနီၤနီၤလၢအဝဲတဲဝဲဒၣ်လၢ ပဝဲဒၣ်ပှၤဒုး ပကနၣ်လၢပှၤကညီ ပယီၤတၢ်ကစီၣ်လီၤ, ပတကနၣ်ဝဲဒၣ်ဟု ပှၤကညီဟးတဲဒၣ်ဘၣ်. ပယီၤတၢ်ကစီၣ်နာ်က့န့ၣ် ပှၤမၤအီၣ် YouTube အိၣ်ဒီဒူၣ်, ပှၤမၤအီၣ်ဒၣ် media အိၣ်ဒီဒူၣ်, နသုကွၢ်ဘၣ်စၢ်ဝဲမး ကဲသိးဝ့ၢ်မိၢ်ရွှေရည်သ့ၣ် အတၢ်ဂ့ၢ်တၢ်ကျိၤန့ၣ် နကွၢ်စၢ်အဝၤန့ၣ် ပှၤတဲလၢအမါသးပှၢ်န့ၣ် အိၣ်လၢ Malaysia အိၣ်လၢစ့ကပူၤဧါ, အဝဲကဲမယံၤငဲၤမတၤဒု တၢ်ကစီၣ်သန့လၢ တၢ်ကစီၣ်သန့လၢ အမၤထီၣ်ဝဲဒၣ်ယဲသိးဒီးလၢအိၣ်လၢအမံၤအသၣ် အဝဲဒၣ်အိၣ်လၢအမံၤအသၣ်သ့ၣ်တဖၣ်န့ၣ်န့ၣ် ဟးရၤလီၤကြီဝဲတၢ်ပှၤဂ့ၢ်ပှၤကျိၤလၢအကမၣ်လီၤနထံၣ်ဧါ. အဃိသတးန့ၣ် အဲၣ်ဒိးတဲသုလၢတၢ်ကစီၣ်လၢပယီၤတၢ်ကစီၣ်သန့တဖျၢၣ်န့ၣ်ဒုး လၢဝဲ အတဲအါလၢတၢ်ပိာ်မုၣ်တဂၤန့ၣ် ပှၤဖီၣ်နံၤန့ၣ် ပှၤတဖီၣ်ဝဲဒၣ်ဒံးဘၣ် ဒီး တကးဒံးဘၣ်န့ၣ် အဝဲဒၣ်အကဲဒၣ်ပှၤကိးဂၤဒဲးကဆိကမိၣ်လၢအမ့ၢ်အတီအဃိသတးန့ၣ် စကဲမူဟဲရှင်းပြဝဲဒၣ်လၢခဲခဲအံၤလီၤမ့ၢ်နီၤ. အဝဲဒၣ် အကုန်လုံးကို ကျွန်တော် အရမ်းချစ်ပါတယ်။ အရမ်းလည်း ပကဒိကနၣ်သုတစဲးဖိမ့ၢ်နီၤ. ဘၣ်ဃးဒီး video ကြိုးစားသွားပါမယ်လို့။ ထိုင်းမှာရှိတဲ့ ပရိသတ်တွေက စောရဲ့ဆင်မှုအတွက် တရားမျှတမှုတစ်ခု ရယူပေးနိုင်ခဲ့။ န့ၣ် အဝဲပာ်လၢတၢ်ပိာ်မုၣ်အန့ၣ်ဒီးအဖီၣ်န့ၢ်အီၤ, အဝဲဒၣ်တဲလၢ တရားမျှတမှု အဲ့ဒီသတင်းက မမှန်ဘူးနော်, အဲ့ဒီသတင်းက မှားနေတယ်နော်. ခဲခဲအံၤန့ၣ် ဘၣ်ဃးဒီးလၢစီၤအဲၣ်စ့ဝါတၢ်ဂ့ၢ်န့ၣ် ပှၤကဘၣ်စဲးလဲၤအဂီၢ်န့ၣ် ပှၤလိၣ်ဘၣ်ဒၣ် permission လၢအမိၢ်အပၢ်အပုၢ်အဝဲၢ်အိၣ်အဃိသတးန့ၣ် အဝဲဒၣ်တၢ်ပိာ်မုၣ်အန့ၣ် တလဲၤလၢ Dubai ဘၣ်, အတလဲၤလၢ Dubai ဘၣ်, အဝဲအိၣ်ဘီကီးလီၤနီၤ, အဝဲတလဲၤလၢ Dubai ဒံးဘၣ်, ပှၤလဲၤလၢပှၤအိၣ်လၢ Dubai ဟဲက့ၤဟီဒုန့ၣ် အဲၣ်စ့မူအနီတမံၤအကၠီလဲၤတဂၤ အဝဲန့ၣ်န့ၣ် အကဲဝဲဒၣ်တၢ်မ့ၢ်တၢ်တီ, ဒီးမ့မ့ၢ်လၢအဒ့မုၣ်လၢအအိၣ်လၢဘီကီးလီၤအီၤတဂၤန့ၣ် အိၣ်လၢဘီကီးတဂၤန့ၣ်ဒုး အဝဲတကျၢၤယိာ်ဘၣ်ဒီး အဝဲတကျၢၤတၢ်ဃၣ်ဃၢၤနီတမံၤမံၤဘၣ် ယဆိကမိၣ်မ့ၢ်နီၤ, လၢအိၣ်လၢ Dubai တဂၤန့ၣ် ဟဲက့ၤန့ၣ် အဖျါလၢ case န့ၣ် လုံးဝ လူၤတသ့ဘၣ်မး အခီပညီန့ၣ်, အဃိသတးန့ၣ် လါစ့ဖီနာ်က့န့ၣ် အမ့ၢ်ဘၣ်သးလူၤဝဲခဲခဲနာ်က့န့ၣ် အမိၢ်အပၢ်မ့ၢ်တဟ့ၣ်ခွဲးဘၣ် အပုၢ်အဝဲၢ်မ့ၢ်တဟ့ၣ်ခွဲးဘၣ်န့ၣ် လူၤဝဲတသ့ဘၣ်. ဒီးအလူၤဝဲတသ့ဘၣ်နာ်က့ အမ့ၢ်သ့ၣ်ညါဖုးတၢ်ဂ့ၢ်တၢ်ကျိၤ လၢမုၢ်ထီၣ်တစဲးမုၢ်နုာ်တစဲးနာ်က့န့ၣ် ခီဖျိလၢ case ဝဲန့ၣ်န့ၣ် လူၤဝဲတသ့ဘၣ်အဃိန့ၣ် အတဲဝဲဒၣ်နာ်က့န့ၣ် အဒိးလၢအဘျုးတအိၣ်ဘၣ်. အဃိသတးန့ၣ်မး ဘၣ်ဃးဒီးတၢ်ကစီၣ်လၢအဝဲဒၣ်ပယီၤပာ်လီၤတၢ်လၢတၢ်ပိာ်မုၣ်ဂၤန့ၣ် အဖီၣ်ဝဲဒၣ်လံ, ပှၤဟူပှၤန့ၢ်ဝဲဒၣ် justice လံ လုံးဝ တမ့ၢ်ဘၣ်နီၤ, တၢ်ကစီၣ်လၢအကမၣ်လီၤ. အဘၣ်မတၤဒ်အဃိသတးလဲၣ်န့ၣ် အဝဲဒၣ်ယသံကွၢ်ဝဲဒၣ်ပှၤကညီလၢ အိၣ်ဖဲန့ၣ်ဒုးန့ၣ်ဒုး ပှၤတသ့ၣ်ညါတၢ်ဂ့ၢ်တၢ်ကျိၤနီတမံၤဘၣ်ဒီး တၢ်ကစီၣ်တခါဟဲလီၤနာ်က့ ပှၤ very shocked မ့ၢ်နီၤ, ပှၤဆိကမိၣ်လၢ တနၢ်ဟူတၢ်နီတမံၤမံၤ ဟံၣ်ဖိဃီဖိတသ့ၣ်ညါတၢ်နီတမံၤဘၣ်တဂၤ ပှၤလဲၤဖီၣ်အံၤလဲၣ် ခီၣ်ထံးအီၤဒုးယိၤကဖီၣ်အီၤဒုးန့ၣ် အဝဲဒၣ်ဟံၣ်ဖိဃီဖိတတူၢ်လိာ်ဘၣ်ဒီး တၢ်ခဲလၢာ်ခဲဆ့န့ၣ် ကဲထီၣ်သး အဝဲကဲထီၣ်သးလၢဟံၣ်ဖိဃီဖိလီၤ. တမံၤဂ့ၤတမံၤဂ့ၤခီဒုးန့ၣ် တၢ်မ့ၢ်တၢ်တီန့ၣ် ဝဲဒၣ်ပသ့ၣ်ညါတစဲးဒီးပကတဲတစဲးလီၤ. ပှၤဖီၣ်ပှၤတဖီၣ်ပတစ့ၢ်ဝံၤစါဘၣ်. တၢ်လၢပစ့ၢ်ဝံၤစါန့ၣ် တၢ်လၢအကဲထီၣ်သးလၢအီၤ တၢ်လၢအလဲၤကဘၣ်လဲၤခီဖျိဝဲဒၣ် တၢ်မ့ၢ်သးယကတဲသု အဲၣ်စ့မူအတၢ်ဂ့ၢ်တစဲးဖိ လၢယဃုသ့ၣ်ညါဝဲဒၣ်အ background န့ၣ် တၢ်လၢအဲၣ်စ့မူန့ၣ် ကဲဝဲဒၣ် NLD တၢ်လၢ NLD န့ၣ် အောင်ဆန်းစုကြည် ကဲပဒိၣ်ဒံးအဆၢကတီၢ်န့ၣ် အကဲဝဲဒၣ်ပှၤကညီလၢအမၤသကိးတၢ်လၢ NLD အောင်ဆန်းစုကြည် လၢအမ့ၢ်ဝဲဒၣ်စ့ၢ်ကီး NUG လၢအမ့ၢ်ဝဲဒၣ်တၢ်စုနၢသၢဘိ အဃိန့ၣ်ဒီးအီၤန့ၣ် အဝဲဒၣ်ပယီၤသုးမီၤစိရိၤလိၣ်ဘၣ်ဝဲဒၣ်အီၤန့ၣ် အဝဲဒၣ် အမိၢ်အပၢ်တဘၣ်သးအိးထီၣ် case ဘၣ်ဒုးအတမ့ၢ်ဘၣ်. အမိၢ်အပၢ်န့ၣ် ဘၣ်သးသ့ၣ်ညါတၢ်မ့ၢ်တၢ်တီလီၤ. တၢ်သးလၢအပုၢ်အဝဲၢ်န့ၣ် အတအဲၣ်ဘၣ်မ့ၢ်နီၤ. အဝဲန့ၣ်န့ၣ် အဝဲဒၣ်ပသ့ၣ်ညါတထဲန့ၣ်ဒံးလီၤ. ဒီးဝဲလၢပှၤကဖီၣ်တၢ်မုၣ်ဂၤနာ်က့န့ၣ် အဝဲသ့ၣ် ဟံၣ်ဖိဃီဖိတကပၤန့ၣ် တတူၢ်လိာ်နီတဂၤဘၣ်အဃိန့ၣ် ပှၤဖီၣ်တသ့ဘၣ်ဒီးပှၤစ့ၢ်စ့တသ့ဘၣ်. တၢ်သးယအဲၣ်ဒိးတဲသု အဲၣ်စ့မူအတၢ်ဂ့ၢ်တၢ်ကျိၤန့ၣ် ယအဲၣ်ဒိးတဲလၢကမျၢၢ်ထံဖိကီၢ်ဖိန့ၣ် တၢ်လၢပှၤကညီတဂၤန့ၣ် ကဃုသ့ၣ်ညါအ case န့ၣ် နကဘၣ်သ့ၣ်ညါအ background ဒီးအမၤသကိးတၢ်လၢမတၤတဂၤလဲၣ်, အပြဿနာအိၣ်ပာ်လၢမတၤတဂၤလဲၣ်, ဒီးအပြဿနာခဲခဲန့ၣ် ပှၤထံၣ်ထဲလၢအတၢ်အဲၣ်တီမုၣ်တဂၤလီၤ. ခဲခဲန့ၣ် ပှၤထံၣ်ထဲလၢအတၢ်အဲၣ်တီမုၣ်တဂၤလီၤ. အဃိသတးန့ၣ် ပှၤက focus ထဲလၢအတၢ်အဲၣ်တီမုၣ်လီၤ. ဘၣ်ဆၣ်သနာ်က့ maybe more than that နီၤ. အဃိန့ၣ်ဒီး ကဲသိးဒီးလၢ အဲၣ်စ့မူန့ၣ် လၢညါခါန့ၣ် အကဲဒၣ် NLD အမၤသကိးတၢ်လၢ PDF စုနၢသၢဘိ ထီဒါဝဲဒၣ်ပယီၤသုးမီၤစိရိၤပဒိၣ် ဖဲလၢ 2021 February ဝဲဒၣ်ပယီၤ ပယီၤဆန္ဒပြန့ၣ်နီၤ. ဖဲန့ၣ်န့ၣ်န့ၣ် ပယီၤသုးမီၤစိရိၤန့ၣ် အပယီၤသုးမီၤစိရိၤန့ၣ် ဃုမၤသံအီၤတဘျီန့ၣ် အဝဲစံၣ်ပူၤဝဲဒၣ်တဘျီလံလၢအူဖးန့ၣ်, အဟဲစံၣ်ဝဲဒၣ်ပူၤတဘျီလံ. ဝံၤန့ၣ် ဖဲန့ၣ်အဆၢကတီၢ်န့ၣ် အဝဲတဟူးဂဲၤလၢထံရူၢ်ကီၢ်သဲးလၢၤဘၣ်န့ၣ် အိၣ်တတီၤ, လၢခံမးအက့ၤဟူးဂဲၤကဒါကဒီး ဒီးအတၢ်အဲၣ်တီမုၣ်လၢသုကိးလၢ ဟးနံၤထိဝ့ၤတဂၤန့ၣ် နာ်က့န့ၣ် အဝဲကဲဝဲဒၣ်စ့ၢ်ကီး ပှၤကညီလၢအထီဒါဝဲဒၣ် ပယီၤသုးမီၤစိရိၤအပဒိၣ်လၢအမ့ၢ်ဝဲဒၣ်တၢ်စုနၢသၢဘိစ့ၢ်ကီးလီၤ. တၢ်မ့ၢ်သး ဖဲလၢပှၤစံၣ်အဆၢကတီၢ်န့ၣ် ပှၤကညီလၢအိၣ်ဖဲကီၢ်ပယီၤပူၤတဘူၣ်ဘၣ်, ပှၤထီဒါပယီၤပဒိၣ်သ့ၣ်တဖၣ်န့ၣ် ပှၤစံၣ်အဆၢကတီၢ်န့ၣ် အတၢ်အဲၣ်တီမုၣ်န့ၣ်တစံၣ်ဘၣ်. နကွၢ်စၢ်လၢညါခါနာ်က့န့ၣ် တိနာ်က့ ဝ့ၢ်မိၤၡ့ယံၤနာ်က့န့ၣ် မၤအီၤလၢစုနၢသၢဘိစ့ၢ်ကီးလီၤ. ဖဲလၢအဝဲဒၣ် February အဝဲဒၣ် 1 သီ 2021 ပှၤဆန္ဒပြန့ၣ် အဝဲသ့ၣ်ပာ်စ့ၢ်ကီး ကယဲၢ်မ့ၢ်မ့သမံမ့ၢ်သး ဆူၣ်ပာ်ထွဲမနုၤ ပာ်ခဲလၢာ်ခဲဆ့လီၤ. လၢခံတုၤလၢတၢ်ကဲထီၣ်သးနီၢ်ကီၢ် ကဘၣ်စံၣ်လၢပှၢ်ကျါ ကဘၣ်စံၣ်ပူၤသးသမူန့ၣ် ပှၤကညီလၢအစံၣ်န့ၣ် အိၣ်တ့ၢ်က့ၤဝဲဒၣ်စှၤဂၤ လၢအမ့ၢ်ဝဲဒၣ်ဆံၣ်သူဝ့ၤလၢအဝၤလီၤ အသကိး အဝဲဒၣ်အသကိးစှၤဂၤ လၢအဝဲဒၣ်အစိၤဒီးစှၤဂၤလီၤ စံၣ်န့ၣ်ဧါ. အဃိန့ၣ်ဒီး အတၢ်အဲၣ်တီမုၣ်န့ၣ် အတစံၣ်ဘၣ်အဃိန့ၣ် ပမ့ၢ်ဘၣ်တဲန့ၣ် ခီဖျိလၢပယီၤသုးမီၤစိရိၤအတၢ်ဆီၣ်သနံး အတၢ်အဲၣ်တီမုၣ်လၢကဘၣ်ကွဲက့ၤဝဲဒၣ်အတၢ်အဲၣ်တီခွါတဂၤအံၤလၢ အဝဲဒၣ်ပကတဲလဲၣ် ကူၣ်မၤသံက့ၤ မ့တမ့ၢ်ဒီး မ့ၢ်တကူၣ်မၤသံဘၣ်နာ်က့န့ၣ် ဆီၣ်န့ၢ်ပှၤလၢကဟဲက့ၤလၢနအိၣ်ဘျီဒီး ပကမၤကဒါက့ၤ အဝဲတၢ်န့ၣ် အဝဲလဲၤသးလၢတၢ်ဂ့ၢ်တၢ်ကျိၤလၢ politics တကပၤအိၣ်က့ၤ လၢလူမှုရေး တကပၤနာ်က့ ကပာ်သဲးသးအိၣ်က့ၤ. အဃိန့ၣ်ဒီး အဲၣ်စ့မူတၢ်ဂ့ၢ်ဝဲအံၤန့ၣ် တမ့ၢ်ထဲလၢပှၤ focus လၢမ့ၢ်အတၢ်တီမုၣ်တၢ်ကူၣ် လၢပတဲဒိပှၤ pressure လၢကဘၣ်မၤကဲန့ၣ်ကဲန့ၣ် ကပာ်ဝဲဒၣ်စ့ၢ်ကီးဒီး လၢန့ၣ်အဖီခိၣ်န့ၣ် ကဘၣ်ဃးဒီးဝဲဒၣ်လၢ ထံရူၢ်ကီၢ်သဲးတစဲးတက့ၢ်လီၤ. အဃိန့ၣ်ဒီး စကဲမူအဲၣ်ဒိးဟဲ တၢ်ယမ့ၢ်သ့ၣ်ညါတၢ်တစဲးန့ၣ် ယကဟဲတဲပၠးဘၣ်သုတစဲးဒီး ဘၣ်မနုၤလၢယဘၣ်တဲလၢ social media အဖီခိၣ်လဲၣ်န့ၣ် ပတတဲဘၣ်ဒိဘၣ်ထံးပှၤတၢ်ခွဲးတၢ်ယာ်နီတဂၤဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်သ့ၣ်ညါဒၣ် အ background နာ်က့ ပှၤတတဲနီတဂၤဘၣ် နထံၣ်ဧါ အဲၣ်စ့မူန့ၣ် အ direct ထီၣ်လၢပှၤကွၢ် direct လၢအတၢ်ပိာ်မုၣ်တဂၤန့ၣ်လီၤ. လိာ်တဲာ်တမၤဘျီဒ်န့ၣ် ပှၤတကွၢ်ဒၣ်လၢအခိၣ်အဃၢၤနီတခါခါဘၣ်. အဃိန့ၣ် တၢ်လၢပယဃုသ့ၣ်ညါ ယမ့ၢ်သ့ၣ်ညါတစဲးတမှဲၤန့ၣ် ယကပာ်ဖျါအီၤလၢ social media အဖီခိၣ်ဒီး ထံဖိကီၢ်ဖိသ့ၣ်တဖၣ်န့ၣ် အမ့ၢ်လီၤကၠီမၤဒၣ် the best ဘၣ်ဆၣ်သနာ်က့န့ၣ် သ့ၣ်ညါတၢ်လီၤ. ယိၤကီၢ်ကီၢ်ပယီၤအပူၤန့ၣ် အဝဲဒၣ် န သးသမူတအိၣ်ခံဖျၢၣ်ဘၣ်အဃိသတးန့ၣ် နမ့ၢ်မၤတၢ်တမံၤမံၤဒီး နဘၣ်မၤကွၢ်မၤကွၢ်မ့ၢ်နီၤ. အဃိန့ၣ် ခဲကဲန့ၣ် အဲၣ်စ့မူန့ၣ် အဝဲဒၣ်အတၢ်ဂ့ၢ်တၢ်ကျိၤန့ၣ် အပာ်သဲးသးလၢထံရူၢ်ကီၢ်သဲးန့ၣ် အါမးဒီး personal အဃိသတးန့ၣ်ဒီး အဝဲဒၣ်အဲၣ်ဒိးတဲသုလၢ သုမ့ၢ်နၢ်ဟူဒၣ်တၢ်ဂ့ၢ်အ background တစဲးတမှဲၤသ့ၣ်တဖၣ်န့ၣ် ပဲာ်ထံနီၤဖးစၢၤလိာ်သး, ဒီးမ့ၢ်တၢ်လၢ ပှၤကညီတနီၤန့ၣ် အတၢ်လဲၤခီဖျိအိၣ်ယဲအံၤအိၣ်ဒီဒူၣ်မ့ၢ်နီၤ. အပှၤကညီတနီၤန့ၣ် အတၢ်လဲၤခီဖျိဘၣ်သ့ၣ်က similar ကအိၣ်ဒီး အကဟ့ၣ်ကူၣ်ဟ့ၣ်ဖးဝဲဒၣ်ပှၤကသ့တမံၤမံၤကလၢ အဝဲဒၣ်အ background သ့ၣ်တဖၣ်အဖီခိၣ်န့ၣ် အဝဲကဲဒၣ်ပှၤကညီလၢအဂဲၤ politics အဃိသတးန့ၣ်ဒီး အဝဲဒၣ် ပကတဲလဲၣ်, ကဲသိးဒီးလၢယသ့ၣ်ညါဘၣ်အပိစၢ်လၢအမိၢ်န့ၣ် အတအဲၣ်ဒိး against ဝဲဒၣ်တၢ်ပိာ်မုၣ်ဖိတဂၤန့ၣ်ဘၣ်န့ၣ်, ယဆိကမိၣ်န့ၣ် ခီဖျိလၢတၢ်ပိာ်မုၣ်ဂၤနာ်က့တဘၣ်သးမၤဘၣ်, ပှၤ pressure အီၤ လၢပယီၤသုးမီၤစိရိၤတကပၤ pressure အီၤအဃိ ခီဖျိလၢ အပၢ်မၤလၢ NLD နာ်က့န့ၣ် အပၢ်န့ၣ်တစံၣ်ဘၣ်နီၤ, အပၢ်န့ၣ်အိၣ်လၢကီၢ်ပယီၤပူၤလီၤ. အဃိသတးန့ၣ်ဒီး တၢ်ဂ့ၢ်သ့ၣ်တဖၣ်အံၤန့ၣ် အဝဲကဲဒၣ် very tricky, very tricky. အမိၢ်န့ၣ် ပမ့ၢ်ဘၣ်က့ၤကွၢ်ကဒါန့ၣ် အမိၢ်လၢအပၢ်အပုၢ်အဝဲၢ်န့ၣ် တဘၣ်သး pressure တၢ်ပိာ်မုၣ်ဂၤလၢ arrest လၢပှၤဖီၣ်ဘၣ်န့ၣ် ခီဖျိလၢတၢ်ဂ့ၢ်မနုၤလဲၣ်. နီၣ်ဂံၢ်တတၢတထံၣ်န့ၣ် သ့ၣ်ညါဘၣ်လၢ အဝဲသ့ၣ်န့ၣ် မၤစၢၤဘၣ်ဝဲဒၣ် အဲၣ်စ့မူအမိၢ်အပၢ်ဒီဒူၣ်ဒီထၢညါ, ကဲသိးဒီးလၢကျိၣ်စ့မ့ၢ်ဂ့ၤ တၢ်မတၤဒ်မ့ၢ်လၢညါခါနာ်က့ အဝဲသ့ၣ်န့ၣ် ပကတဲလဲၣ် ကဲသိး family members အပိစၢ်န့ၣ်မ့ၢ်နီၤ. အဃိသတးန့ၣ်မ့ၢ် ခီဖျိလၢ ကျေးဇူးအဃိ မၤဝဲဒၣ်သးတတုၤလီၤဘၣ်ခီဧါ. မ့တမ့ၢ်ဘၣ်အီၤ ထံၣ်ဒၣ်တၢ်ပိာ်မုၣ်ဂၤန့ၣ် တမ့ၢ်လၢကစၢ်ဘၣ်သးမၤဘၣ် ပှၤ pressure အဃိ ဘၣ်မၤဝဲဒၣ်ဒီးခဲခဲအံၤန့ၣ် တအဲၣ်ဒိးမၤဆူးမၤဆါကဒါဘၣ်အဃိဧါ. အဝဲန့ၣ် အဝဲကကဲထီၣ်သးလၢကျဲအိၣ်ဝဲဒၣ်အမျိုးမျိုးမ့ၢ်နီၤ. ကကဲထီၣ်သးကဲန့ၣ် အိၣ်အမျိုးမျိုးလီၤ. တမံၤဂ့ၤတမျိုးဂ့ၤန့ၣ် ပတကးဘံၣ်ပမဲာ်သၣ်ချံဘၣ် ဒီးပတကးဘၢဝဲဒၣ်ပနၢ်ကုဘၣ်. တၢ်လၢယကသ့ၣ်ညါပှဲၤမံၤလဲၣ်န့ၣ် ယကဟဲတဲဖျါလၢ social media အဖီခိၣ်ကိးမံၤဒဲးလီၤ. အအံၤတနံၤညါနာ်က့န့ၣ် ယကသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤဒီဒူၣ်လီၤ. ဘၣ်မတၤဒ်အဃိသတးလဲၣ်, တနံၤညါအံၤန့ၣ် လၢယအိၣ်န့ၣ် မုၢ်နၤခီယကဘၣ်မံ, ခဲမုၢ်ဆ့ၣ်ဂီၤခီယဂဲၤဆၢထၢၣ်န့ၣ် ယ message န့ၣ် အကဟဲဝဲဒၣ်ပှဲၤပှဲၤလီၤ. အဃိန့ၣ် တၢ်လၢယသ့ၣ်ညါတစဲးတစဲးန့ၣ် ယကပာ်ဖျါထီၣ်ဒီး နသုကစၢ်ပဲာ်ထံနီၤဖးကဒါက့ၤ. တဟါညါအံၤန့ၣ် ယအဲၣ်ဒိးဟဲတဲဘၣ်ဃးဒီးလၢ နသုတဟါညါအံၤန့ၣ် အဝဲဒၣ်လၢ ဘၣ်ဃးဒီးလၢပယီၤတၢ်ကစီၣ်တခါလၢတဲလၢ အဝဲဒၣ်ဒိးန့ၢ်ဘၣ် justice လံ, အဝဲဒၣ် ဒိးန့ၢ်ဘၣ် justice လံ ပှၤဖီၣ်တၢ်မုၢ်ဂၤဝဲန့ၣ် no, လၢဝဲ တၢ်ကစီၣ်ဝဲန့ၣ် အတဘၣ်ဘၣ်, ဒီး အဝဲဒၣ် အတမ့ၢ်နီတစဲးဘၣ်. ဒီးပှၤကညီတနီၤန့ၣ် share ဝဲဒၣ် အဝဲဒၣ် YouTube ဖိတခါန့ၣ်န့ၣ်, တနီၤနီၤန့ၣ် share ဒၣ် YouTube ဖိတခါန့ၣ် ဆိကမိၣ်ဒၣ်လၢအနီၢ်ကီၢ်ဒီးသူၣ်ခုသးခုပိာ်ဝဲဒၣ်အခံ, ကဲသိးဒီးတၢ်ကစီၣ်လၢညါခါအိၣ်တခါန့ၣ် အတၢ်ပိာ်မုၣ်တဂၤန့ၣ် အဝဲမၤသံဝဲဒၣ်တၢ်အဲၣ်တီဝံၤလီၤလၢခံန့ၣ် ပှၤတဲလၢပှၤဖီၣ်ဝဲလံမတၤဒုမတၤဒု အခီပညီပှၤမၤလီၤဘၢက့ၤဝဲဒၣ်လၢ ပှၤဖီၣ်အီၤလံဘျီဒုန့ၣ် ပှၤကညီတနီၤနီၤတခဲလၢၤဘၣ် တၢ်ဂ့ၢ်န့ၣ်ဝံၤလံ ပှၤဖီၣ်လံပှၤတဂၤန့ၣ် ဝဲဒၣ်လံ ပှၤအဲၣ်ဒိးမၤဝဲဒၣ်ကဲန့ၣ်ဧါ ပတသ့ၣ်ညါဘၣ်. အဃိသတးန့ၣ် ပမ့ၢ်ဘၣ်ကွၢ်က့ၤဝဲဒၣ်တၢ်ဂ့ၢ်သ့ၣ်တဖၣ်အံၤန့ၣ်နီၤ, နဘၣ် thinking psychology နဘၣ် thinking အဝဲဒၣ် critically လီၤ. အိၣ်န့ၣ်ခဲတဲအီၤလၢ social media တၢ်ဂ့ၢ်ဝဲတမ့ၢ်လၢတၢ်ဂ့ၢ်ဖိသၣ်ဘၣ်. အဃိသတးန့ၣ် အဝဲဒၣ်တၢ်ဂ့ၢ်ဖိသၣ်ဘၣ်အဃိသတးန့ၣ်ဒီး ပကဘၣ်မၤလၢ be careful နကွၢ် ကဲသိးယတဲသုဝဲမုၢ်က case case န့ၣ် အတၢ်အဲၣ်တီမုၣ်န့ၣ် မၤသံအတၢ်အဲၣ်တီခွါ ကဲသိးဒီးလၢ case ဝဲန့ၣ် ကလီၤမၢ်ကွံာ် ပှၤတခဲလၢၤဘၣ်လၢ social media အခိ ကဲသိးဒီးလၢပှၤသးကလီၤမၢ်ကွံာ်ဝဲဒၣ်ဘၣ်ဃးဒီးတၢ်ဂ့ၢ်ဝဲန့ၣ်န့ၣ် ပှၤဟးမၤထီၣ်ဒၣ် fake news ကဲအံၤလၢ ပှၤဖီၣ်လံ ပှၤပာ်လီၤဖဲန့ၣ်ဖဲန့ၣ် ပှၤဝဲဒၣ်ဖဲန့ၣ်ဘျီန့ၣ် အဝဲဒၣ် case သ့ၣ်တဖၣ်န့ၣ် disappear န့ၣ် case သ့ၣ်တဖၣ်န့ၣ် လီၤမၢ်က့ၤဝဲဒၣ်လီၤ. အဃိန့ၣ် တၢ်ကစီၣ်ဝဲန့ၣ် အဝဲ very similar to the case that I'm talking about န့ၣ် အဃိန့ၣ် မ့မ့ၢ်လၢအကစၢ်မၤသံလိာ်သးဒ်တမ့ၢ်ဘၣ်, စကဲးတဲာ်သံနာ်က့အတမ့ၢ်ဘၣ်, ဝဲအံၤန့ၣ် ပှၤမၤသံဝဲဒၣ်တီတီလီၤ. ဒီးလၢပှၤမၤသံဝဲဒၣ်တီတီန့ၣ် ပှၤကညီလၢအသ့ၣ်ညါတၢ်န့ၣ် ပှၤမ့ၢ်မၤ ပှၤကမၤ ပှၤကညီလၢအသ့ၣ်ညါတၢ်တဂၤန့ၣ် မ့ၢ်တတဲဖျါထီၣ်တၢ်ဘၣ်န့ၣ် ပတသ့ၣ်ညါဘၣ်လီၤတံၢ်ဘၣ်. တမံၤဂ့ၤတမံၤဂ့ၤန့ၣ် ပတၢ်ဖံးတၢ်မၤအိၣ်လၢပကဘၣ် pressure ပှၤညီဒီး ပကဘၣ် pressure ပှၤညီလီၤ. ဝဲဘၣ်သးသ့ၣ်ညါတၢ်မ့ၢ်တၢ်တီ, ဒီးတၢ်မၤလၢပမၤသ့ၣ်တဖၣ်အံၤန့ၣ် တမ့ၢ်ဟဲခီဖျိသးလၢအမိၢ်အပၢ်ဘၣ်, အိၣ်ဒီးတၢ်လၢဘၣ်သးသ့ၣ်ညါဒၣ်လၢတၢ်ကဲထီၣ်အသးလီၤ. ဒီးတၢ်မုၢ်ဂၤန့ၣ် ပှၤဖီၣ်အီၤတဖီၣ်အီၤ ပတစ့ၢ်ဝံၤစၢ်ဘၣ်. တမ့ၢ်လၢပဝဲဒၣ်ပက့ၤထီၣ်ရူထီၣ်တ့လီၤညီသ့ဘၣ်အဃိသတးန့ၣ် အဝဲန့ၣ် အဲၣ်စ့မူဂ့ၢ် လၢအဝဲဒၣ် တချုးအသံဒံးဘၣ်အတၢ်ဖံးတၢ်မၤ, ဒီးအဝဲဒၣ်အသံဝံၤ ပှၤပာ်လီၤသဒ့တနီၤနီၤ, အဝဲဒၣ်မ့ၢ်တမ့ၢ်မ့ၢ်နီၤ. တၢ်မၤသးဒ်ကဲသိးလၢသဒ့တခါလၢပှၤပာ်လီၤလၢပှၤဖီၣ်တၢ်ပိာ်မုၣ်တဂၤန့ၣ်ဒုးလၢဝဲတမ့ၢ်ဘၣ်မ့ၢ်နီၤ. အဝဲသ့ၣ်မၤလီၤမၢ်ဝဲဒၣ် အဝဲသ့ၣ်ဂုာ်ကျဲးစၢးမၤလီၤမၢ်ဝဲဒၣ် case ဝဲအံၤ ဒ်သိးဒီးလၢပှၤတစ့ၢ်ဝံၤစၢ်အါအါလၢၤဘၣ်န့ၣ်ကီလီၤ. လီၤလီၤဆဲးခဲဝဲ စ့ၢ်ဝံၤစၢ်ဝဲအဃိသတးန့ၣ် အဝဲသ့ၣ်အဲၣ်ဒိးမၤလီၤဘံၣ်မၤလီၤဘၢဝဲဒၣ် ဟီဧါန့ၣ် ပတသ့ၣ်ညါဘၣ်. တၢ်လၢပှၤဂဲၤဝဲဒၣ် social media မ့ၢ်ဝဲ ပှၤဂဲၤဝဲဒၣ် အဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤဂဲၤဝဲဒၣ် very tricky လီၤ. ကဲသိး politics နာ်က့န့ၣ် နမ့ၢ်တနၢ်ပၢၢ်ဘၣ်န့ၣ် နဆိကမိၣ်ခိၣ်နၢ်ရၤန့ၣ် လဲၤဟီ ပှၤကနးဖးန့ၣ် ဘၣ်ဆၣ်သနာ်က့န့ၣ် သုက့ၤကွၢ်ကဒါဝဲ အလဲၤကလဲၤဖးန့ၣ်ဖဲလဲၣ် အိၣ်ဒၣ်တၢ်လၢ မံၤဟဲလဲၤလၢမူထီၣ်ထံမုၢ်နုာ်ထံက့ၤတတုၤလီၤ ခီၣ်တတုၤလီၤ ဘၣ်န့ၣ် တၢ်ဂ့ၢ်တခါဒီးတခါန့ၣ် အဝဲအိၣ်န့ၣ် အဝဲ disappear လၢကျဲလီၤ. အဝဲလီၤမၢ်လၢကျဲလီၤ. တတုၤအီၣ်ထီၣ်ဘၣ် တတုၤအီၣ်ထီၣ်ဘၣ် တတုၤအီၣ်ထီၣ်ဘၣ်ဘၣ်. ကဲသိးဒီးတၢ်ဂ့ၢ်ဝဲသ့ၣ်နာ်က့န့ၣ် ပကဘၣ်ပလီၢ်သူၣ်ပလီၢ်သးလၢတၢ်ကစီၣ်တခါဘၣ်တခါ တၢ်မ့ၢ်သးလၢ ပကဲပှၤကီၢ်ချၢ ပှၤအမဲရကၤ ပှၤ USA လဲၣ်သံတဒူၣ်အံၤမ့ၢ်နီၤ. ပဝဲဒၣ်ပကဲပှၤအိၣ်လၢကီၢ်ချၢ ပှၤအိၣ်လၢ USA တဒူၣ်အံၤန့ၣ် အဝဲဒၣ်အလဲၣ်ရၤမး, အလဲၣ်ရၤမး, အဘၣ်မတၤဒ်အဃိသတးလဲၣ်န့ၣ် ပလီၢ်ကီတၢ်မ့ၢ်တၢ်တီမ့ၢ် ဒီးပအိၣ်လၢပှၤထံချၢကီၢ်ချၢအံၤနာ်က့န့ၣ် ပသ့ၣ်ညါဘၣ်စ့ၢ်ကီးလၢ တၢ်လၢ justice န့ၣ် ပကဘၣ် serve ကဲလဲၣ်, တၢ်လၢ justice န့ၣ် ပလိၣ်ဘၣ်န့ၣ် ပကဘၣ်မၤဒ်လဲၣ်န့ၣ် ပသ့ၣ်ညါပနၢ်ပၢၢ်အဃိသတးန့ၣ်ဒီး pressure ဝဲဒၣ်ပှၤကညီဆံးအဂၤလၢယိၤကီၢ်ပူၤန့ၣ်လီၤမ့ၢ်နီၤ. တၢ်မ့ၢ်သးတမံၤဂ့ၤတမံၤ တလိၣ်လၢသူၣ်ဒိၣ်သးဟ့သးဟဲထီၣ်ပှၤဘၣ်. မ့ၢ်သူၣ်ဒိၣ်သးဟ့သးဟဲထီၣ်ပှၤအခီဒုဒီး အခီပညီလၢ တၢ်လၢအဝဲဒၣ် Thank you, thank you နီၤ. အခီပညီခီဒုဒီး ခီဖျိလၢပှၤအမဲရကၤဖိန့ၣ် ဘၣ်သး pressure တၢ်ဘီလ့ၣ်န့ၣ် တဒူၣ်န့ၣ် ဘၣ်မၤအဃိသးဟဲထီၣ်ပှၤအမဲရကၤဖိဒီး အဝဲန့ၣ်ဒုးလၢဝဲတမ့ၢ်ဘၣ်. ကဲသိးဒီးလၢပှၤအမဲရကၤဖိဘၣ်သးသ့ၣ်ညါဒီးအ fan အါဂၤ ဘၣ်သးသ့ၣ်ညါန့ၣ် ပှၤအမဲရကၤဖိမၤလီၤဆါမဲာ်သးဒီးတဲဝဲဒၣ်လၢ social media အဖီခိၣ်န့ၣ်လီၤမ့ၢ်နီၤ. အမ့ၢ်လီၤ ကဲသိးဒီးလၢတၢ်ကစီၣ်တနံၤလၢဟဲထီၣ်ဒၣ်တနံၤညါလၢတဲလၢတၢ်မုၢ်ဂၤန့ၣ် ပှၤဖီၣ်လံန့ၣ် အခီပညီန့ၣ် ကဲသိးတၢ်ဂ့ၢ်ဝဲတစ့ၢ်ဝံၤစါလၢၤဘၣ် တၢ်ဂ့ၢ်ဝဲအံၤကလီၤမၢ်ကွံာ်ထီၣ်ဝဲ disappear ထီၣ်ဝဲန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်တၢ်ကစီၣ်လီၤ. အဝဲသ့ၣ်ဟးတဲကြီဝဲဒၣ်တၢ်ကစီၣ်လီၤ. အဝဲန့ၣ်န့ၣ် တၢ်မ့ၢ်တၢ်တီလီၤနီၤ. ပလီၢ်သုသးပှၤကညီဖိ, သုတဘၣ်လိၣ်မံသပ့ၤလၢတၢ်ဂ့ၢ်နီတမံၤမံၤနီတခါခါတဂ့ၤ. ပကဲပှၤအမဲရကၤဖိ မ့ၢ်ပအိၣ်လၢ USA ပကဘၣ်မၤလီၤဆါမဲာ်ပသးလၢပပှၤကညီဖိတၢ်မ့ၢ်တၢ်တီ justice အဂီၢ်န့ၣ် ပကဘၣ်မၤလီၤဆါမဲာ်ပသးလီၤ. ဒီးပှၤကညီလၢကွၢ်ဝဲဆါမဲာ်သ့ၣ်တဖၣ်န့ၣ်ဒီး စံးဘျုးဘၣ်သုဒိၣ်မးလီၤ. ဝဲဒၣ်ပှၤဒုး သုမ့ၢ်တဲလၢပတကျၢၤတၢ်မ့ၢ်တၢ်တီဘၣ်, ပတကျၢၤ အဝဲဒၣ်လီ တၢ်သိၣ်တၢ်သီဘၣ်မ့ၢ် တလိၣ်ဟဲစၢ်လီၤသးတၢ်သိၣ်တၢ်သီပတီၢ်ဘၣ်မ့ၢ်နီၤ. တၢ်လၢ scam မူန့ၣ် အဝဲမ့ၢ်တဲဒၣ်လၢ social media အခိၣ်န့ၣ် အမ့ၢ်ဘၣ်သးတဲပျီမတၤတဂၤလဲၣ်န့ၣ် ဘၣ်သးတဲမတၤတဂၤလဲၣ်န့ၣ် ကိးထီၣ်လၢပှၤမံၤတဲပှၤညီ, အဝဲတဟးတဲအီၣ်ပှၤဂ့ၢ်လၢတၢ်လီၢ်ခံဘၣ်, အတတဲအီၣ်ပှၤဂ့ၢ်လၢတၢ်လီၢ်ခံဘၣ်. အဃိသတးန့ၣ်ဒီး ပှၤကညီလၢမ့ၢ်ဘၣ်သးတဲ scam မူလိၤလိၤနာ်က့န့ၣ် ကိးထီၣ်လၢ scam မူအမံၤဒီး တဲ, ဒ်န့ၣ်မး ပှၤကညီလၢအဂၤသ့ၣ်တဖၣ်န့ၣ် ကသ့ၣ်ညါလီၤသးလီၤ. အီ ပှၤတဂၤတဲ scam မူလီၤ တဘၣ်ဆဲးယၤဘၣ်. အဘၣ်မတၤဒ်အဃိသတးလဲၣ်န့ၣ် ပှၤကညီတနီၤနီၤလၢ social media အဖီခိၣ်မ့ၢ်နီၤ ပှၤမၤအီၣ်ရံကစၢ်မ့ၢ်ဂ့ၤ, ပှၤတဲဆဲးခူတဲဆဲးခွဲးဒၣ်အိၣ်အါမးလၢကီၢ်အမဲရကၤ USA တဘ့ၣ်အံၤန့ၣ်, အဃိန့ၣ်ဒီး okay တၢ်ပိာ်မုၣ် scam မူတဂၤန့ၣ်မ့ၢ် တဲဟီ ကိးထီၣ်ယမံၤခီ, ယဲယၤန့ၣ် ယမ့ၢ်တဲသုန့ၣ် ယကိးထီၣ်လၢသုမံၤကျၢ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 လီၤ. ယဲယတဟးတဲတၢ်လၢပှၤလီၢ်ခံဘၣ်. ဒီးယတမၤဂ့ၤသးတသ့စ့ၢ်ကီးဘၣ်. လၢယၤယတၢ်မၤဂ့ၤသးအဃိ ကဘၣ်ဒိပှၤအါဂၤန့ၣ် ယတမၤစ့ၢ်ကီးဘၣ်. အဝဲန့ၣ်န့ၣ် တၢ်အိၣ်လၢယသူၣ်ယသးယကံၢ်ယလဲပူၤခဲလၢာ်ခဲဆ့လီၤ. အဝဲဒၣ်ကဲသိးဒီးလၢ ယ live မ့ၢ်ဝံၤန့ၣ် ဘၣ်သ့ၣ်သ့ၣ် အဝဲဒၣ်လါစ့ဖီအဝၤက live လီၤဒီးအသ့ၣ်ညါဘၣ်နီၤ. လါစ့ဖီအဝၤနာ်က့န့ၣ် ယ respect အီၤလီၤ. ဘၣ်ဆၣ်သနာ်က့ဒီး မ့ၢ်ဘၣ်သးတဲဘၣ်သးယၤန့ၣ်တဲခီ, ပှၤဟဲ message ယၤဒီဒူၣ် အိ scam မူပှၤတဂၤအတဲနၤမ့ၢ်အတဲခုၣ်ဒါရိမ့ၢ်အတဲ ပှၤကညီလၢ USA န့ၣ် အတဲဖဲလဲၣ်ဂၤလၢမ့ၢ်ပၣ်ဃုာ်လၢပှၤက့ဧါ, ပယတဲဒီးလၢပှၤအါဂၤဆိကမိၣ်ကမၣ်နၤဘၣ်. နမ့ၢ်အဲၣ်ဒိးသိၣ်ယၤတီတီ နမ့ၢ်အဲၣ်ဒိးတဲယၤတီတီ ဘၣ်ဃးဒီးလၢယကိးထီၣ်တဘၣ်နမါအမံၤဟီဒ်န့ၣ် ကိးထီၣ် Sky Moo ဒီးတၢ်ပိာ်မုၣ်လၢအဝဲ အထီမဲာ်ဆူၣ်တူာ် အထးခိၣ်ဘ့ၣ်ဂီၤဂီၤ, ဒီးတဟါညါအံၤအသီၣ်ဆ့ကၤသူန့ၣ် အဝဲန့ၣ်မးပှၤကညီလၢ social media အပူၤသ့ၣ်တဖၣ်န့ၣ် ကသ့ၣ်ညါလၢနတဲယၤတီတီမ့ၢ်နီၤ, တဘၣ်မ့ၢ်တဲလၢအဝဲဒၣ် တဘၣ်မ့ၢ်ထဲလၢ နတဲလၢပှၤ USA ဘၣ်, ပှၤ USA အလဲၣ်ရမး, ပှၤ USA န့ၣ် အလဲၣ်ဒီဒူၣ်ညါ, ခဲကပှၤကဆိကမိၣ်ပှၤကဃါလီၤနၤ တဂၤတဂၤတဂၤဒီး ယဲယၤဒ်တဃါဘၣ်. ကဲသိးနတဲန့ၣ် ပှၤကညီန့ၣ် ကဘၣ် respect လိာ်သး, ဘၣ်ဆၣ်သနာ်က့ respect န့ၣ် ကဘၣ်အိၣ်လၢ အဝဲဒၣ် standard, ကဘၣ်အိၣ်လၢအကစၢ်ဒၣ်ဝဲအ line, ကဘၣ်အိၣ်ဒီးကစၢ်ဒၣ်ဝဲအဝဲအကျိၤအကျဲ ကဲသိးဒီးလၢပတဲလၢမါသ့ၣ်တဖၣ်အံၤန့ၣ် ခီဖျိလၢ အဝဲဒၣ်ပနၢ်ဟူလၢတၢ်ကလုၢ်တခါန့ၣ် တဲလၢလါစ့ဖီသ့ၣ်ညါထွဲအဃိသတးန့ၣ် ပအဲၣ်ဒိးလၢအဝဲ speak up ကဲကဲန့ၣ်ခီလီၤ. ခဲခဲန့ၣ် နမါန့ၣ် speak up လံ, ဒီးပသ့ၣ်ညါဘၣ်တဆံးတက့ၢ်လၢဘၣ်ဃးဒီးတၢ်ဂ့ၢ်တၢ်ကျိၤဝဲလၢအလဲၤန့ၣ် အဝဲကၠိၣ်တအိၣ်လၢၤဘၣ်, ခီၣ်ထံးပတသ့ၣ်ညါဒ်န့ၣ်ဘၣ်, ဒီးအလဲၤန့ၣ် တၢ်သွံၣ်ကဲလၢလီၢ်မံခိၣ် အခီၣ်ထံးပတသ့ၣ်ညါဘၣ်နီတမံၤမံၤဘၣ်. ပသ့ၣ်ညါဘၣ်အဆူၣ်သ့ၣ်တဖၣ်န့ၣ် တစဲးတမှဲၤလံ. ပမ့ၢ်တတဲဘၣ်န့ၣ် တၢ်သ့ၣ်တဖၣ်န့ၣ်န့ၣ် သုတတဲထီၣ်နီတဂၤယံၤဘၣ်. ဒီးပှၤကညီနာ်က့တသ့ၣ်ညါဘၣ်စံးဘၣ်ဒီး ပှၤကဟ့ၣ်လီၤသး idea လၢအီၤတၢ်ဂ့ၢ်တခါအံၤဒုး လဲၤထီၣ်ခါန့ၣ် ဘၣ်လၢပှၤသွံၣ်, အိၣ်လၢပှၤသွံၣ်ဒုး ဝဲဒုးတမ့ၢ်မၤသံလိာ်သးဘၣ်နၤ. ပှၤခိၣ်နူာ်သ့ၣ်တဖၣ်န့ၣ် အဝဲကအိၣ်ဒီးဝဲဒၣ် analysis အဃိန့ၣ် တၢ်သ့ၣ်တဖၣ်န့ၣ် အဝဲဟ့ၣ်လီၤဝဲဒၣ်ပှၤကညီတဂၤတဂၤ အတၢ်ဆိကမိၣ် ခဲခဲအံၤန့ၣ် နမါတဲထီၣ်လံ, တၢ်မ့ၢ်သးတဲတၢ်သၢဘျီလွံၢ်ဘျီနာ်က့ တဲတဖျၢၣ်လီၤလီၤလီၤ တဘၣ်နီတမံၤမံၤဘၣ်. ပ observe ဝဲဒၣ် few information အဃိသတးန့ၣ် ပစံးဘျုးဘၣ်နသုဒိၣ်မးလီၤ. ပမ့ၢ်တတဲဒံးဘၣ်မးန့ၣ် သုတလိုက်လီၤဘၣ်ဃးဒီးတၢ်ဂ့ၢ်တခါအံၤဒံးဘၣ်. အဃိသတးန့ၣ်ဒီး ပတဲမးသုလိုက်လီၤဒီးပှၤအါဂၤသ့ၣ်ညါဘၣ်က့ၤ, ပဝဲနာ်က့ တစဲးတမှဲၤလၢသုတဲဖျါထီၣ်ဘၣ် တစဲးတမှဲၤလၢ သုတဲဘူၣ်ဘူၣ်တဘူၣ်ဘူၣ်နာ်က့န့ၣ် ပသ့ၣ်ညါဘၣ်ဒီးက့ၤအဃိန့ၣ် အဝဲဒၣ် ပစံးဘျုးဘၣ်နသုဒိၣ်မးလီၤ. သုတဘၣ်တၢ်မ့ၢ်သးသုမ့ၢ်တဲပှၤကီၢ်ချၢ USA န့ၣ် သုကဘၣ်သ့ၣ်ညါလီၤသုသးတခါလၢ ပှၤယိၤကီၢ်အါဒံအါဂၤန့ၣ် အကဲဒိၣ်ကဲထီထီၣ်လၢတမ့ၢ်လၢပှၤ Australia ဘၣ်, တကဲဒိၣ်ကဲထီလၢပှၤအိၣ်လၢ Europe ဘၣ်, အတကဲဒိၣ်ကဲထီထီၣ်လၢပှၤကညီလဲၤလၢ Singapore, Malaysia ဘၣ်. ပှၤကညီလၢအဝဲဒၣ်အိၣ်လၢ အဝဲဒၣ်ကီၢ်ယိၤကီၢ်လၢပှ့ၤဟံၣ်ပှ့ၤဃီန့ၣ် မၤထီၣ်ကိးမံၤနံၤန့ၣ်န့ၣ် ခီဖျိလၢပှၤအမဲရကၤ လၢဟဲတူၢ်ဆါသးဒ်သိးကုၢ်တဒူၣ်န့ၣ် လဲၤတကဲဘၣ်ဘၣ်လဲၤတဒူၣ်န့ၣ် ဘျီဒီးအမၤအိၣ်မဲာ်လၢနသု ပှ့ၤသုတၢ်, ပှၤတဒူၣ်န့ၣ် နတလိၣ်စီၤကါအီၤဘၣ်. ဘၣ်သးစီၤကါယၤလီၤလီၤဆီဆီ ဘၣ်သးလၢစီၤကါယၤခီဖျိလၢယတဲနသု, ယမၢသု, ယမၢန့ၢ်ဆူၣ်နသု, ယလဲၤဆိကမိၣ်ကမၣ်နသု, ကိးထီၣ်လဲၤယမံၤ, စီၤကါပှၤ USA ခဲလၢာ်ခဲဆ့တဂ့ၤ. တၢ်လၢပှၤ USA န့ၣ် အရးမးဒီးအဃူရးမး, အဃိသတးန့ၣ် ကတဲပလီၢ်သုတစဲးဖိ, မ့တမ့ၢ်ဘၣ်ဒီးသုစံးဘှါယဲန့ၣ် အကပျိာ်ဒီးသုစံးဘှါယဲန့ၣ် အတအိၣ်လၢၤဘၣ်ဒီး အဝဲန့ၣ်န့ၣ် တၢ်ဟ့ၣ်ကူၣ်ဟ့ၣ်ဖးလီၤ. ဝဲဒၣ်ပတဲဒၣ်သ့ယဲအံၤလီၤ. အဝဲန့ၣ် တၢ်ဟ့ၣ်ကူၣ်ဟ့ၣ်ဖးဝဲန့ၣ် တမ့ၢ်တၢ်ဃါဘၣ်, တမ့ၢ်စ့ၢ်ကီး disrespect ဘၣ်. အဝဲကဲဝဲဒၣ်တၢ်တခါလၢ နသုကဘၣ်ပလီၢ်သူၣ်ပလီၢ်သးလၢ သုတဲဒၣ်အကပၢၤဖဲအကပၢၤ, နသုကွၢ်ဖဲသုကကွၢ်, တၢ်တဲန့ၣ် ပှၤတုၤလၢမ့ၢ်ဖျိးလၢပထးခိၣ်န့ၣ် ပှၤတဂၤန့ၣ် အတဲဒၣ်အခီပညီဒ်လဲၣ်, ပှၤတဂၤန့ၣ် အတၢ်ပာ်သးအိၣ်ဒ်လဲၣ်န့ၣ် ပှၤထံၣ်သုပျီပျီရှဲရှဲခဲလၢာ်ခဲဆ့လီၤ. နသုတဘၣ်ဆိကမိၣ်လၢ scam မူန့ၣ် အတဲဒၣ်သ့ထဲလၢလံမဲာ်လံနါ, အတဲဒၣ်သ့ထဲလၢအဝဲဒၣ် ဆိၣ်ဝဲညီထုဝဲညီ, no, scam မူကဟ့ၣ်လီၤပျးနၤ တၢ်မၤလိ, ဘၣ်ဃးဒီး leadership skills, အဝဲဒၣ် communication skills, အိၣ်လၢပှဲၤလၢ scam မူအအိၣ်အံၤ. ဘၣ်ဆၣ်သနာ်က့ဒီးန့ၣ် တၢ်လၢတၢ်တဲန့ၣ် ပဘၣ်ကွၢ်ဒံး မ့ၢ်ပတဲမတဂၤလဲၣ်. ဒီးပတဲ case ဝဲန့ၣ်န့ၣ် အ topic မ့ၢ်မနုၤလဲၣ်. ဝဲပတဲ politics ဒီး တၢ်လၢ politics န့ၣ် နဘၣ်လံနမဲာ်ဒီး နဘၣ်အါနကိာ်ပူၤဒီး နဘၣ်ဆိၣ်တၢ်လီၤ. အဝဲန့ၣ်န့ၣ် ကဲန့ၣ်မးန့ၣ် ခိၣ်နၢ်န့ၣ် အနၢ်ပူၤန့ၣ် အိၣ်ဒီးအဖံသ့ၣ်တဖၣ်န့ၣ် အဖံန့ၣ်ကဖျိးထီၣ် နၢ်ပၢၢ်နီၤ. မ့မ့ၢ်ဘၣ်ဃးဒီးလၢ respect, personal respect ဒုး no problem. နတလိၣ်ဟဲဟ့ၣ်ယၤတၢ်မၤလိဘၣ်. ယကဟ့ၣ်ဒၣ်ဝဲလၢနၤခီ အဝဲန့ၣ်န့ၣ် အဝဲယအဲၣ်ဒိးတဲဘၣ်သး ခဲခဲန့ၣ် ကဲသိးဒီးလါစ့ဖီသ့ၣ်န့ၣ် ပယၢၤထီၣ်ဘၣ် ပမၤစကား နဲပြောပေးလေ အမ, ပမၤစကားလား, ကျမ ဗမာမှ မဟုတ်ဘူးရှင့်နော်, ကရင်မဆိုတော့ ဗမာတော့ သိပ်ပြောမတတ်ဘူး. အဃိသတးန့ၣ် သုဘၣ်က့ၤကွၢ်ကဒါ, တၢ်လၢပှၤတဲလီၤတၢ်တခါတခါန့ၣ် သုကွၢ်စၢ်ခီဖျိလၢခုၣ်ဒါရိလၢ scam မူ USA မုၣ်ဖိ, USA မုၣ်ဖိတဲလီၤမးန့ၣ် သုသ့ၣ်ညါဘၣ်တၢ်ဂ့ၢ်တၢ်ကျိၤတဆံးတက့ၢ်လၢ လၢပှၤလဲၤထီၣ်န့ၣ် ပှၤမၤဒ်လဲၣ်, အ birth certificate မတဂၤ sign လဲၣ်, အ birth certificate န့ၣ် ပှၤတဲတနီၤနီၤလၢလါစ့ဖီဖံးနီၤ, တမ့ၢ်လါစ့ဖီဖံးလီၤဘၣ်. Birth certificate န့ၣ်, birth certificate မ့ၢ်, sorry, death certificate န့ၣ် တမ့ၢ်လါစ့ဖီဖံးလီၤဘၣ်. လါစ့ဖီလဲၤတုၤန့ၣ် ပှၤဖံးပာ်ပှၤ sign ပာ်ဝံၤလၢာ်လံ. ပှၤညီတနီၤန့ၣ် ဆိကမိၣ်လၢလါစ့ဖီလဲၤဖံးလီၤ. ဘၣ်လဲၣ်န့ၣ် ဖဲအဝဲဒၣ် အ death certificate အပူၤန့ၣ် အဝဲဒၣ်ဖဲလၢအ death certificate အပူၤန့ၣ် အိၣ်လၢ Mary သ့ၣ် အိၣ်လၢအမါအိၣ်ပာ်ဘျီဒုဒီး တၢ်ဂ့ၢ်တၢ်ကျိၤန့ၣ်လၢ အဝဲဒၣ်ပကတဲလဲၣ် incorrect လဲၣ်လဲၣ်လီၤမ့ၢ်နီၤ. ဘၣ်ဃးဒီးပှၤကညီလၢဆိကမိၣ်လၢ အဝဲဒၣ် လါစ့ဖီဖျ့ဝဲဒၣ်အ death certificate အတၢ်သံအဝဲဒၣ် လံာ်အုၣ်သးတဘ့ၣ်မ့ၢ်န့ၣ် တမ့ၢ်လါစ့ဖီဖျ့လီၤဘၣ်နီၤ. အဝဲန့ၣ်န့ၣ် okay ခဲခဲအံၤန့ၣ် ခီဖျိလၢတၢ်ကလုၢ်တခါန့ၣ် ပှၤတဲအီၤ ပှၤတဲလၢလါစ့ဖီန့ၣ် ကဲန့ၣ်ကဲန့ၣ်လၢမီၤဆံၣ်သူၤအဖိဒိၣ်မုၣ် လါစ့ဖီဒုတမ့ၢ်မီၤဆံၣ်သူၤအဖိဒိၣ်မုၣ်ဘၣ်န့ၣ် တၢ်မ့ၢ်တၢ်တီလီၤ. အတမ့ၢ်မီၤဆံၣ်သူၤအဖိဒိၣ်မုၣ်ဘၣ်. အတဘူးလိာ်သးလၢမီၤဆံၣ်သူၤနီတစဲးဘၣ်. ဘၣ်သ့ၣ်န့ၣ် အိၣ်သဝီန့ၣ် ကတဖျၢၣ်ဃီဧါ ပတသ့ၣ်ညါဘၣ်. အအိၣ်ကၢၢ်ဂီၤအဃိန့ၣ် မ့မ့ၢ်လၢအဖိဒိၣ် မီၤဆံၣ်သူၤအဖိဒိၣ်မုၣ်ဒု အတမ့ၢ်ဘၣ်မး. အဃိသတးန့ၣ် သုတဘၣ်လိၣ်ဆိကမိၣ်လၢ လါစ့ဖီကဲမီၤဆံၣ်သူၤအဖိဒိၣ်မုၣ် အတမ့ၢ်ဘၣ်. ပှၤကညီတနီၤနီၤခီဒ်န့ၣ် တၢ်လၢလါစ့ဖီန့ၣ် အမၤဝဲဒၣ်တၢ်ဆဲးတၢ်လၤဒီး ဟးဂဲၤဒိဟးလဲၤလၢန့ၣ်လၢအံၤအဃိသတးန့ၣ်ဒီး အလီၤဆီတခါလၢဘၣ်မနုၤအဃိသတးလဲၣ်န့ၣ် BGF မ့ၢ်မၤတၢ်ပှဲၤမံၤလဲၣ်န့ၣ် လါစ့ဖီပာ်လီၤ. BGF မ့ၢ်ဝဲဒၣ်မတၤဒ်လဲၣ် လါစ့ဖီပာ်လီၤ. တၢ်လီၢ်လၢလၢပှၤလဲၤတဘူၣ်ဘၣ်လၢ BGF အကျါန့ၣ် လါစ့ဖီလဲၤဘူး. အဃိသတးန့ၣ် တၢ်ဂ့ၢ်တခါန့ၣ်လီၤ လၢပှၤကွၢ်ဒၣ်အဖျါတရှင်း လါစ့ဖီဖျါတရှင်းဘၣ်လၢတၢ်ဂ့ၢ်ဝဲန့ၣ်လီၤ. ဒီးတမံၤဂ့ၤတမံၤဂ့ၤဟီန့ၣ် သုကဘၣ်နၢ်ပၢၢ်အီၤတခါလၢ အဝဲအိၣ်လၢထံလီၢ် အဝဲအိၣ်လၢထံလီၢ်ကီၢ်ပူၤဒီး အမ့ၢ်ဘၣ် communicate လၢ BGF ဧါ DKBA ဧါ PC ဧါ ဒီးအကဘၣ်မၤလီၤမး. အဝဲန့ၣ်ဒု အဝဲပကတဲလဲၣ် တမ့ၢ်လၢ နကဘၣ်လဲၤတဲအီၤတအိၣ်ဘၣ်မး. ခဲခဲအံၤန့ၣ် ပှၤကညီန့ၣ် အဝဲတဟဲလၢအသးသမူခံဖျၢၣ်ဘၣ်. နကဘၣ်နၢ်ပၢၢ် တၢ်မ့ၢ်သးတမံၤဂ့ၤတမံၤဂ့ၤ ခီဖျိလၢပအဲၣ်ထဲးကဘၣ်အီၤ ဒီး ပသ့ၣ်ညါဘၣ်တၢ်စံးဆၢတဆံးတက့ၢ်. လၢတၢ်စံးဆၢတဆံးတက့ၢ်အဖီခိၣ်န့ၣ် လါစ့ဖီတဲအါသ့ၣ်တဖၣ်န့ၣ် အဝီၤလံၤဝီၤကးဖဲန့ၣ်နာ်က့န့ၣ် live သၢ live န့ၣ် ဒီးပလဲၤထီၣ်န့ၣ်နီၤ ပှၤလဲၤကၠီၤပှၤသံ ဘၣ်ဆၣ်သနာ်က့န့ၣ် ပဒိးန့ၢ်ဘၣ် information ဒီဒူၣ်ညါ ပှၤကညီတနီၤဟံး information တသ့ဘၣ်အဃိသတးန့ၣ် ယဲဖဲမဟါကယတဲလါစ့ဖီ ယကဲဒီးလါစ့ဖီန့ၣ် တမ့ၢ်တၢ်နီတမံၤဘၣ်. ယအဲၣ်ဒိးလၢအတဲအါထီၣ်တၢ်အဃိသတးန့ၣ် ဒိးန့ၢ်ဘၣ်ဒီဒူၣ်ညါ နထံၣ်ဧါ. တလိၣ်ထီၣ်လီယၢၤကၠိဖျိဘၣ်. အဃိန့ၣ် တဲသု အအံၤပမ့ၢ်တ pressure ဘၣ်, ပမ့ၢ်တကိးထီၣ်အမံၤဘၣ်န့ၣ်, တၢ်ဂ့ၢ်လၢအလဲၤထီၣ်န့ၣ် အပိစၢ်ကဲလဲၣ်, ဟးက့ၤလီၤအပိစၢ်လၢကဲလဲၣ်, အမိၢ်တၢ်ပာ်သးအိၣ်ဒ်လဲၣ်, အဒ့မုၣ်တၢ်ပာ်သးအိၣ်ဒ်လဲၣ်, အကၠီတၢ်ပာ်သးအိၣ်ဒ်လဲၣ်, ပှၤအခိၣ်အဃၢၤသ့ၣ်တဖၣ်တၢ်ပာ်သးအိၣ်ဒ်လဲၣ်, ပတသ့ၣ်ညါဘၣ်ဒံးဘၣ်တမ့ၢ်ဧါ. ခဲခဲသုသ့ၣ်ညါဘၣ်လံတမ့ၢ်ဧါ. ဟါ, be happy what you get. ယကတဲသု တလိၣ်လၢ ကဲသိးဒီးပှၤကညီတနီၤမး တဲဒၣ်မး, စကဲမူခိၣ်နူာ်သုတလိၣ်ဟဲစၢ်ဘၣ် ယတဲသု. ပမၤလီၤသးဟ့ပသးတစဲးလီၤ နထံၣ်ဧါ, ပသ့ၣ်ညါတၢ်ဒီဒူၣ်. ပမ့ၢ်မၤဘၣ်လၢကျိၣ်စ့မး, ပကသ့ၣ်ညါအါထီၣ်တၢ်ဒီဒူၣ်. အအံၤတမ့ၢ်လၢယတဲလါစ့ဖီ ယသးဟ့လါစ့ဖီဘၣ်. ယသ့ၣ်ညါ, အကဘၣ်သ့ၣ်ညါတၢ်တမံၤမံၤ. အတသ့ၣ်ညါတၢ်နီတမံၤမံၤဘၣ်န့ၣ် အတအိၣ်ဘၣ်. နကွၢ်နထံၣ်ဧါ, တဲဖျါထီၣ်ဝဲဒၣ်န့ၣ် ယဒိးန့ၢ်ဘၣ် a lot of information from her. Three lives, the same shit, the same talk, the same information, but I get a lot of information, a lot of evidence. အန့ၣ်န့ၣ် နသုသးရှင်းနီၣ်လံဧါန့ၣ်, သုသးရှင်းနီၣ်တဝၢ်လံမ့ၢ်ယၤ ဘၣ်ဃးဒီးတၢ်ဂ့ၢ်ဝဲန့ၣ်. သုသးရှင်းနီၣ်တဝၢ်လံမ့ၢ်ယၤ. Here, it's coming. It's coming, okay? အံၤတဂၤန့ၣ် ဘၣ်သးမၢလၢလဲၣ်ဟု open မး music when I die. ကိၢ်တဂ့ၤ ကဲအစိၤဒီးန့ၣ် သုသံပှဲၤဂၤလဲၣ်န့ၣ် ယကအိးထီၣ်သုတၢ်သးဝံၣ်ကိးဂၤဒဲးလီၤ. အဃိသတးန့ၣ် ယမ့ၢ်သ့ၣ်ညါတၢ်ပှဲၤမံၤလဲၣ်န့ၣ် ယက update သုဘၣ်ဃးဒီးဒ့ဖိ စီၤအဲၣ်စ့မူအတၢ်ဂ့ၢ်န့ၣ် အဝဲ ပှၤအိၣ်လၢကီၢ်ပူၤအိးထီၣ်တဘူၣ်ဘၣ်မ့ၢ်နီၤ. ပခးဃု တိတိခွဲးခွဲး တိတိခွဲးခွဲး ပမ့ၢ်သ့ၣ်ညါတစဲး ပကအိးထီၣ်တစဲး သ့ၣ်ညါတစဲး အိးထီၣ်တစဲးန့ၣ်ယါ ပှၤမၤမးတဘၣ်ဘၣ်. ဘျီဒီး မ့ၢ် သုထံၣ်ဧါန့ၣ် တၢ်လၢပှၤကညီန့ၣ် ပကဘၣ်ဃုဒၣ်ယဲန့ၣ် ကဲသိးလါစ့ဖီအဝၤန့ၣ် အဝဲဆိကမိၣ်လၢပ attack အမါလီၤ. တမ့ၢ်ဘၣ်. အဝဲဆိကမိၣ်ယၤနီၣ်လၢအ smart ဒံး. No, you're not smart enough. အအံၤပသ့ၣ်ညါတၢ်ဂ့ၢ်တၢ်ကျိၤဒီဒူၣ်ဒီထၢလၢ အဝဲဒၣ်န န attack တၢ်ပှၤလၢပတဲနမါ နကနၣ်တမုာ်ဘၣ် အဝံၤလီၤန့ၣ် နက့ၤတဲကဒါတၢ်လၢတၢ်ကူၣ်ဘၣ်ကူၣ် လၢတၢ်ကူၣ်သ့အဖီခိၣ် တၢ်ယဲသိးဒီးလၢနတၢ်တဲယဲသိးနတဲန့ၣ် ယတဲဘၣ်ဒီဒူၣ် ခဲခဲအံၤ မောင်ချစ်သူ န့ၣ် ဟးမၤသံတၢ်တချုးဘၣ်. မောင်ချစ်သူ ဘၣ်ဟး အဝဲ မောင်ချစ်သူ ဘၣ်ဟးဃုဝဲညီ, မောင်ချစ်သူ ဘၣ်ဟးဃုန့ၢ်ဝဲညီ ကၠါဖၠၣ်တဒူၣ်န့ၣ် ကဲသိးဒီး စကဲမူသ့ၣ်အံၤန့ၣ် အပကတဲလဲၣ်, ကဲသိးဒီး တၢ်မ့ၢ်သးဒုး ယနာ်အီၤတခါလၢ အမိၢ်အပၢ်မ့ၢ်တူၢ်လိာ်, အမိၢ်အပၢ်န့ၣ် တၢ်ကီတၢ်ခဲတအိၣ်ဘၣ်, တၢ်ကီတၢ်ခဲအိၣ်န့ၣ်လၢ အပုၢ်အဝဲၢ်လၢဟဲက့ၤ အနီၢ်အကၠီအအိၣ်တဂၤလၢဟဲက့ၤလၢ Dubai န့ၣ် အတအဲၣ်ဒိးလၢပှၤအိးထီၣ် case နီတစဲးဘၣ်, မ့ၢ်လၢအမိၢ်အပၢ်တၢ်ဘံၣ်တၢ်ဘၢပသ့ၣ်ညါဘၣ်. တၢ်မ့ၢ်သးတမံၤဂ့ၤတမံၤဂ့ၤန့ၣ် ယနာ်အီၤလါစ့ဖီလၢ တၢ်ဂ့ၢ်ဝဲအံၤန့ၣ် အဟံၣ်ဖိဃီဖိမ့ၢ်ဟ့ၣ်ခွဲးန့ၣ် လါစ့ဖီကလူဝဲဒၣ်လီၤယ ယသ့ၣ်ညါ, အတလူဘၣ်န့ၣ် ပတဲဒိဟံၣ်ဖိဃီဖိဟ့ၣ်ခွဲးလံ, မ့ၢ်နၢ်ဟူလၢလါစ့ဖီ, လါစ့ဖီတဲဝံၤလံ ဟံၣ်ဖိဃီဖိမ့ၢ်ဟ့ၣ်ခွဲးန့ၣ် အကမၤဝဲဒၣ်မ့ၢ်ဧါ, အကလူဝဲဒၣ်ကမၤစၢၤဝဲဒၣ်ခဲလၢာ်ခဲဆ့ လၢတၢ်အဝဲသ့ၣ်ညါလၢယိၤကီၢ်ဒီဒူၣ်အဃိန့ၣ် ခဲခဲအံၤန့ၣ် ဟ့ၣ်ဝဲဒၣ် reason လၢဟံၣ်ဖိဃီဖိတဟ့ၣ်တၢ်ခွဲးတၢ်ယာ်ဘၣ်. ဟံၣ်ဖိဃီဖိမ့ၢ်ဟ့ၣ်တၢ်ခွဲးတၢ်ယာ် ယမ့ၢ်သ့ၣ်ညါလံ အမ့ၢ်တဲဒ်လၢအလူဝဲဒၣ်ဘၣ်ဘျီဒုန့ၣ် အဝဲန့ၣ်န့ၣ် အဝဲ စကဲမူဘၣ်ဟံးဂၤခီၣ်တဃာ်မး ဒ်န့ၣ်လီၤ. တၢ်လၢ case န့ၣ် နဘၣ်လူၤယဲန့ၣ်လီၤ. တမံၤဂ့ၤတမံၤဂ့ၤန့ၣ် ဝဲပအိၣ်လၢကီၢ်အမဲရကၤကီၢ်နာ်က့န့ၣ် ပလူၤဘၣ် case ဒီဒူၣ်ဝဲ evidence သ့ၣ်တဖၣ်န့ၣ် အမ့ၢ်အတမ့ၢ် ပှၤဟဲတဲနၤအမ့ၢ်မ့ၢ်ဂ့ၤန့ၣ် နကဘၣ်ပာ်ယိၤဃာ်လီၤ. အတမ့ၢ်ဘၣ်မ့ၢ်ဂ့ၤန့ၣ် နကဘၣ်ပာ်ယိၤဃာ်လီၤ. တုၤလၢနပာ်ယိၤဃာ် evidence သ့ၣ်တဖၣ်န့ၣ် နဒွးလၢ အဝဲဒၣ် တၢ်ဂ့ၢ်တၢ်ကျိၤဝဲအံၤ န analyze န့ၢ်လံန့ၣ် နမၤန့ၢ်လီၤ. အဃိသတးန့ၣ် ပကတဲလီၤကိးနံၤဒဲးလီၤ. အကမၣ်အိၣ်ကဘၣ်အိၣ်ဘၣ်ဆၣ်သနာ်က့န့ၣ် ပှၤပဲာ်ထံနီၤဖးတၢ်ဖိန့ၣ် ကအိၣ်လၢကမျၢၢ်ဖီခိၣ်လီၤ. ခဲခဲအံၤန့ၣ် ပှၤကမျၢၢ်လၢဒိကနၣ်ဝဲဒၣ်ယတဲဒၣ်သ့ၣ်တဖၣ်အံၤန့ၣ် အကဲဝဲ judge လီၤ. အကဲဝဲဒၣ်တရားလူကြီးလီၤ. သုသ့ၣ်ညါ လၢညါခါတၢ်ဂ့ၢ်တၢ်ကျိၤအမ့ၢ်ထီၣ်လၢတၢ်အလီၢ်တၢ်ကျဲယဲန့ၣ် ပှၤလဲၤထီၣ်န့ၣ် အိၣ်ထဲလၢဟံၣ်ဖိဃီဖိဒီးတရားလူကြီးလၢ lawyer ဒူၣ်န့ၣ်လီၤ. အဝဲဒၣ်ကမျၢၢ်ထံဖိကီၢ်ဖိတကဲဝဲဒၣ်တရားလူကြီးဘၣ်. အဃိန့ၣ် ခဲခဲအံၤန့ၣ် ပှၤကညီဖိဟီၣ်ခိၣ်ဒီတဖျၢၣ် ကကဲဝဲဒၣ်တရားလူကြီးလၢ ဒ့ဖိစီၤအဲၣ်စ့မူအဂီၢ် တၢ်လၢပှၤကညီန့ၣ် နမ့ၢ်ဘၣ်သးသ့ၣ်ညါတၢ်ဂ့ၢ်န့ၣ် နဘၣ် attack အီၤ တိၢ်နီၣ်ဂၤ မ်တကးဒံးဘၣ် နဘၣ်တဲအၢတဲသီဘၣ် အပှံၢ်ထီၣ်နၤဘျီ ဟဲလီၤရှဲပၠးတၢ်တကဲးဘှံးတကဲးတကဲးဘှံးတကဲး ဖျါထီၣ်ဖျါထီၣ်ဖျါထီၣ် နသ့ၣ်ညါတၢ်လၢဘျီ သုသ့ၣ်ညါဘၣ် သုဒ် သုဆိကမိၣ်စကဲမူတဂၤအံၤ တကဲးလါစ့ဖီ လါစ့ဖီအံၤတကဲးဘၣ် အလီၢ်တအိၣ်ဘၣ်. ဟုတ်တယ် ကရင်နာမည်အကုန်လုံးပျက်ကုန်ပြီလေ နီၢ်ဝဲအံၤန့ၣ် တၢ်ဂ့ၢ်တၢ်ကျိၤလၢယဟဲ update လၢ အဝဲဒၣ် social media အဖီခိၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ယအဲၣ်ဒိးတဲဒၣ်ပှၤကညီတနီၤနီၤမ့ၢ်နီၤ, if they not strong enough န့ၣ် အဝဲဟဲစါပှၤလၢ social media အဖီခိၣ်တန့ၢ်ဘၣ်. ဟဲစါပှၤလၢ social media အဖီခိၣ်တတးဖိယၤ အဝဲသ့ၣ်ပဂဲၤမနုၤလဲၣ် အဝဲသ့ၣ်တသ့ၣ်ညါဘၣ်တတးဖိ အဝဲသ့ၣ်တၢ်ဆါထီၣ်သံလီၤ. အမ့ၢ်တလံၣ်သုဘၣ် ဝဲဒၣ်ပဂဲၤ social media န့ၣ် တမ့ၢ်လၢပဂဲၤအီၣ်စ့ဘၣ်, တမ့ၢ်လၢပဂဲၤကလီကလီဘၣ်န့ၣ်ဧါ. ပဂဲၤ social media န့ၣ် ပဂဲၤအိၣ်လၢအခီပညီ. တၢ်လၢပဂဲၤ social media အိၣ်လၢအခီပညီအဃိသတးန့ၣ် ပှၤကညီတနီၤနီၤန့ၣ် အဝဲဒၣ်အဝဲသ့ၣ်ဟးဂဲၤအီၣ်ရံ ဟးဂဲၤအီၣ် YouTube န့ၣ် အဝဲသ့ၣ်ဆိကမိၣ်ဒၣ်ပှၤနာ်က့ ပမၤယဲသိးအီၤလီၤ. ပတဲလီၤတၢ်တခါမ့ၢ်ဝံၤလီၤန့ၣ် ပသးပ့ၤနီၣ်လီၤမတၤဒုတမ့ၢ်ဘၣ်. ဝဲဒၣ်ပဂဲၤ media လၢအိၣ်ဒီးအဘျုးအဖှိၣ်, ပတဂဲၤအိၣ်ပမံၤပသၣ်ဘၣ်. ပက attack ပှၤကညီတဂၤန့ၣ် ကဘၣ်မ့ၢ်ဝဲဒၣ်တၢ်တခါလၢအရ့ဒိၣ်လၢပဂီၢ်, ဒီးတၢ်တခါလၢပကန့ၢ်တၢ်တမံၤမံၤ. Understand? ခဲကဲလါစ့ဖီဝဲနာ်က့န့ၣ် အဝဲကဆိကမိၣ်လၢပဟးကိးထီၣ်အမါမံၤ ပမၤဟးဂီၤအမါမံၤ. No, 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 no. တဲဒၣ်ပှၤကညီလၢဟးကိးထီၣ်ပှၤမံၤ ဟးတဲညီတၢ်လီၢ်ခံန့ၣ် ကလဲၣ် အဝဲဒၣ် အတလဲၤတုၤသိးနၤဘၣ်အဃိသတးန့ၣ် ဘၣ်ဟးတဲနၤတၢ်လီၢ် ယတၢ်အိၣ်မူအပူၤန့ၣ် ပှၤစ့အိၣ်န့ၣ်မးယၤဒီး ယတၢ်အိၣ်မူပူၤ တ jealous ပှၤကညီနီတဂၤ နီတဘျီဘျီဘၣ်. ပှၤတၢ်ကူၣ်ဘၣ်ကူၣ်သ့အိၣ်န့ၣ်မးယၤ ယတ jealous ပှၤကညီနီတဘျီဘျီဘၣ်. တၢ်လၢ jealous န့ၣ် အထုးလီၤတတြီၤဝဲဒၣ် နတၢ်လဲၤထီၣ်လဲၤထီ. jealous တၢ်လၢပှၤသူၣ်ကဲၤသးကဲၤတၢ်န့ၣ် အမ့ၢ်သ့ၣ်ညါပှၤကညီလၢအမ့ၢ်သ့ၣ်ညါဝဲဒၣ်ပှၤသူၣ်ကဲၤသး တၢ်သူၣ်ကဲၤသးကဲၤ jealousy တဖျၢၣ်အခီပညီန့ၣ် အသးကဲၤပှၤကညီမးတဘူၣ်ဘၣ်. ပှၤကညီလၢနသးကဲၤဘၣ်ပှၤကညီန့ၣ် နတလဲၤထီၣ်လဲၤထီနီတခီခီဘၣ်. ယဲယတၢ်အိၣ်မူပူၤတသးကဲၤညီနီတဘျီဘျီဘၣ်. အအံၤစုလိာ်စ့တအိၣ်နီတဘျီဘၣ် နာ်က့သုဆိကမိၣ်န့ၣ် ယသးဘၣ်ဖှီၣ် ယသးတဘၣ်ဖှီၣ်ဘၣ်. အအံၤကဲကဲ ယတၢ်တအိၣ်နီတမံၤမံၤဘၣ်. နသုဆိကမိၣ်န့ၣ်လီၤ ယကါန့ၣ် ယတပှ့ၤ ပှၤပှ့ၤကါလၢအသီလဲလိာ်လီၤ ယတပှ့ၤကါအသီဘၣ် ယပှ့ၤကါလၢ 2016 2017 န့ၣ် အိၣ်တုၤလၢခဲခဲအံၤလီၤ. အဃိန့ၣ် တၢ်သူၣ်တဲသိးဟးပြၢလိာ်သးလၢပှၤညီ ဟးသးကဲၤပှၤညီ အီပှၤရၤန့ၣ် သးနမးယၤအဃိ ယဘၣ်လဲၤကွၢ်ဆါမဲာ် တၢ်အိၣ်မူပူၤ ယတအိၣ်မူယဲန့ၣ်နီတခီခီဘၣ်. ယတသးန့ၢ်ပှၤညီဘၣ်အဃိဒီး ယဘၣ်သးက့ၣ်ပှၤညီသ့ၣ်အတအိၣ်စ့ၢ်ကီးဘၣ်. အဝဲန့ၣ် ယတၢ်ပာ်သူၣ်ပာ်သးလၢပှၤကညီလၢယအဲၣ်ထဲးကီးသ့ၣ်တဖၣ်န့ၣ် အဖီခိၣ်လီၤ. ယအဲၣ်ထဲးနာ်က့ အဲၣ်ထဲးလၢအကဲဘျုးကဲဖှိၣ်မး ယအဲၣ်ထဲးလီၤ. အဃိန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤလၢဟဲတဲဖျါထီၣ်တနံၤ ဘၣ်ဃးဒီးဒ့ဖိစီၤအဲၣ်စ့မူန့ၣ် သုကပဲာ်ထံနီၤဖးသကိးဒီးယၤ, မ့ၢ်အတၢ်သံတၢ်ဂ့ၢ်န့ၣ် ဘၣ်ဃးဒီး politics ဧါ, မ့တမ့ၢ်ဘၣ်ခီ ဘၣ်ဃးဒီး personal ဧါ, တၢ်လၢပှၤကညီတဂၤန့ၣ် အဝဲနဘၣ်က့ၤကွၢ်ထီဘိန့ၣ် အ background, အ background ဒီးအီၤန့ၣ် အ problem အိၣ်လၢမတၤတဂၤလဲၣ်. ဒီးတၢ်ဂ့ၢ်ဝဲန့ၣ် တမ့ၢ်လၢအမၤသံလိာ်သး ပှၤမၤသံန့ၣ်လီၤတံၢ်လံဘၣ်လဲၣ်. အကျိၣ်အစ့အီၤဒီးလီၤမၢ်, အ phone အီၤဒီးလီၤမၢ်, အ Facebook account အီၤဒီး ပှၤမၤဒွး delete ဝံၤခဲလၢာ်ခဲဆ့. အဃိန့ၣ် တၢ်ဂ့ၢ်ဝဲအံၤန့ၣ် အဝဲကဲဒၣ် ပှၤ murder လီၤ. တမံၤဂ့ၤတမံၤဂ့ၤ ပတသ့ၣ်ညါတၢ်လီၤတံၢ်ဘၣ်. မ့ၢ်အတၢ်အဲၣ်တီမုၣ်မၤကၤ, မ့တမ့ၢ်ဘၣ်ခီဒ်န့ၣ် ပှၤဃၣ်ဃၢၤတဂၤဟဲမၤခီဧါ, မ့တမ့ၢ်ခီဒ်န့ၣ် ပှၤကညီလၢအကရူၢ်တၢ်ရဲၣ်တၢ်ကျဲၤဧါ, ဒီးပှၤကညီ အအိၣ်မူဒံးအခါန့ၣ် အတၢ်ဂ့ၢ်ကီအိၣ်ဒီးမတၤတဂၤလဲၣ်, အဖံးအမၤမတၤဒ်လဲၣ်, အအ့ၣ်လိာ်သဘၣ်သးလၢမတၤတဂၤလဲၣ်, ပှၤကညီလၢသူၣ်တမုာ်သးတမုာ်အီၤဘၣ်န့ၣ်မတၤတဂၤလဲၣ်. တၢ်ဂ့ၢ်တၢ်ကျိၤတခါတခါန့ၣ် မ့ၢ်ဃုသ့ၣ်ညါန့ၣ် ပှၤတဂၤန့ၣ် အနီၢ်ကၠီန့ၣ် နကဘၣ်ဃုဝဲ အဖီၣ်ထီၣ်သးလီၤ. အံၤပတဲဒီးယၤန့ၣ် ယတၢ်ကီတၢ်ခဲအိၣ်လၢနီၢ်ဆၢၣ်တိၢ်လီၤလီၤစဲးကဲ, နီၢ်ဆၢၣ်တိၢ်မ့ၢ်အိၣ်ဘူးလၢယၤ ပှၤမ့ၢ်ဟဲခးသံအီၣ်ဖဲယၤတဂၤ, ဒၣ်ရဲၣ်ပှၤကလဲၤဆိကမိၣ်ဒၣ်ရဲၣ်လၢနီၢ်ဆၢၣ်တိၢ်လီၤ. ပှၤကတဲလၢ နၤန့ၣ် scam မူန့ၣ် အ့ၣ်လိာ်သးသုထံ အဝဲလဲၤကွၢ်ဒၣ်ရဲၣ်လၢ Facebook ပူၤ အလဲၤကွၢ်မနုၤ အန့ၣ်နီၢ်ဆၢၣ်တိၢ်တသ့ၣ်ညါတၢ်နီတမံၤဘၣ်သ့ၣ်ဝံၤလီၤ. အခီပညီသးန့ၣ် တၢ်သ့ၣ်တဖၣ်န့ၣ်န့ၣ် ပတဲဒီး ယမ့ၢ်သံဘၣ်ဖုးန့ၣ် ပှၤခးကွၢ်ဝဲဒၣ်တယဲၢ်ခါန့ၣ်မတၤလဲၣ် ပှၤကညီလၢအသးဟ့ယၤ မ့ၢ်ဧါ, အဃိန့ၣ် ကၢ်သိးစီၤအဲၣ်စ့မူနာ်က့န့ၣ် ပှၤသးဟ့အီၤအိၣ်ပှဲၤဂၤလဲၣ်, အ့ၣ်လိာ်ဘၣ်သးလၢမတၤတဂၤပှဲၤဂၤလဲၣ်, လၢအတတဲာ်လီၤသးဘၣ်ညီန့ၣ် မ့ၢ်မတၤဒ်လဲၣ်, မ့ၢ်ဧါ, okay, တၢ်န့ၣ်တၢ်သ့ၣ်တဖၣ်န့ၣ် ဝဲကဲဒၣ် hate, တၢ်ဟ့ၣ်နီၤခီလီၤဝဲဒၣ် ကမျၢၢ်ဖိ, ဒီးယပှၤကညီဖိလၢတသ့ၣ်ညါတၢ်ဂ့ၢ်သ့ၣ်, ယပှၤကညီဖိတနီၤနီၤတသ့ၣ်ညါဃုဃိထံသ့ၣ်ညါတၢ်ဘၣ်အိၣ်ဒီဒူၣ် အဃိန့ၣ် we leave it for today, for အဝဲဒၣ် ဒ့ဖိစီၤအဲၣ်စ့မူအဂ့ၢ်န့ၣ် ပကတဲပှဲၤပှဲၤအံၤလီၤဆိ, ဝံၤမးအဝဲဒၣ်ပကတဲစဲးကဒါလၢပမ့ၢ်သ့ၣ်ညါအါထီၣ်န့ၣ် ခဲမုၢ်ဆ့ၣ်န့ၣ်သ့ၣ်ညါဒီးလီၤ. ပှၤကညီတနီၤတဲဒၣ် စကဲမူတၢ်ကစီၣ်န့ၣ် တဲဝဲဒၣ် တၢ်ကစီၣ်နါစိၤ, ဘၣ်ကလဲၤကဒါလၢပယီၤတၢ်ကစီၣ်ဘျီဒုး translate ဘၣ် sorry, အဃိသတးန့ၣ်တဲ ပယီၤတၢ်ကစီၣ်အမ့ၢ်မ့ၢ်ဝဲဒၣ်ခဲလၢာ်ခဲဆ့ ပပှၤကညီကီၢ်တဘ့ၣ်န့ၣ် လီၤဘျဲးလၢာ်လၢထုးလံ. အဃိန့ၣ် နၤလၢဂ့ၤကိးဂၤဒဲး စကဲမူကလဲၤတဲကဒါတၢ်ကစီၣ်လၢ politics အီၤဒုန့ၣ် in the different separate lives နီၤ. ပှၤကညီလၢဘၣ်သးနၢ်ဟူဝဲဒၣ်ထံလီၢ်ကီၢ်ပူၤတၢ်အိၣ်သးခီဒုန့ၣ် ဟဲက့ၤကဒါလၢ စကဲမူအအိၣ်လၢ live ခံဝီတဝီ. Thank you.